အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိလၢသီတယုၢ်န့ၣ်လီၤနီၤ. ပူဖိတယုၢ်ဒုးဘၣ်ဃးဝဲဒၣ်ဒီးဖုသးပှၢ်တဂၤ, ဘၣ်တနံၤအဝဲလဲၤဟးလိာ်ကွဲဝဲဒၣ်လၢစံာ်ပျီပူၤဒီးလဲၤမၤစၢၤဘၣ်ဝဲဒၣ်ယုၢ်ဖိတဒုန့ၣ်လီၤနီၤ. ဒီးလၢခံကတၢၢ်ယုၢ်ဖိတဒုအံၤ ကက့ၤမၤဆၢကၢ်က့ၤအီၤဒီးကက့ၤဟ့ၣ်က့ၤအီၤတၢ်မနုၤလဲၣ်န့ၣ်, ဖဲအံၤပကလဲၤကနၣ်သကိး. တၢ်စံးဝဲဒၣ်တဘျီ, ဖုသးပှၢ်အိၣ်တဂၤ ပကိးဝဲဒၣ်အမံၤလၢဖုမီၤကျိန့ၣ်လီၤနီၤ. ဖုမီၤကျိန့ၣ် အခဲအံၤအသးနံၣ်အိၣ်ဝဲဒၣ် 70 ဘျဲၣ်လံ, ဒီးအိၣ်မူဝဲဒၣ်ထဲတဂၤဧိၤဒီး အဖိအလံၤသ့ၣ်တဖၣ်န့ၣ် တအိၣ်လၢကပၤနီတဂၤဘၣ်နီၤ. မ့မ့ၢ်တခီဟးသဒၣ်ကွံာ်အီၤလၢာ်ကၠီန့ၣ်လီၤ. ဒီးလၢတနံၤဒီးတနံၤန့ၣ် ဖုမီၤကျိန့ၣ်ကကၠီထီၣ်ဝဲဒၣ်ဒီး အထၢၣ်ဖိလီၢ်လံၤဖီဃးတဖျၢၣ်န့ၣ်ဒီး ကလဲၤဝဲနုာ်လီၤဝဲဒၣ်လၢသဝီပူၤ, လၢပှၤသဝီဖိသ့ၣ်တဖၣ်န့ၣ်ဆါတၢ်အလီၢ်ဒီး လဲၤဆ့ၣ်နီၤဃ့အီၣ်တၢ်ဖဲန့ၣ်လီၤနီၤ. ဒီးမ့မ့ၢ်လၢပှၤဆါအီၣ်တၢ်ဖိလၢစ့ပူၤသ့ၣ်တဖၣ်န့ၣ်ဒုး တနီၤနီၤကွၢ်အီၤမုာ်, ဒီးတနီၤနီၤကွၢ်အီၤတမုာ်ဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, တနီၤနီၤသ့ၣ်ညါဝဲဒၣ်ဖုမီၤကျိအဂ့ၢ်အကျိၤဒီးတဲဝဲဒၣ်န့ၣ်လီၤ. ဒီးဖုမီၤကျိတဂၤအံၤ အဖိအလံၤအိၣ်ဒီဒူၣ်ဒီထၢဒီး ဘၣ်မနုၤဃိဘၣ်ဟဲဃ့အီၣ်တၢ်လၢစ့တၢ်ပူၤဒ်အံၤလဲၣ်. သနာ်က့တနီၤနီၤလၢသ့ၣ်ညါဝဲဒၣ်အဂ့ၢ်အကျိၤလီၤတံၢ်လီၤဆဲးသ့ၣ်တဖၣ်န့ၣ်ဒုး သူၣ်ကညီၤသးကညီၤဘၣ်ဝဲဒၣ်ဖုမီၤကျိဒိၣ်မးဒီး ဟဲကၠီဝဲဒၣ်တၢ်အီၣ်တၢ်အီမ့ၢ်ဂ့ၤ, တၢ်ဖိတၢ်လံၤမ့ၢ်ဂ့ၤဒီး ဟဲဟ့ၣ်အီၤန့ၣ်လီၤနီၤ. ဒီးလၢစ့တၢ်ပူၤဖံသးပှၢ်အိၣ်တဂၤ, ကဲဝဲဒၣ်ပှၤတဂၤလၢ အိၣ်ဝဲဒၣ်တဖးဃီဒီးဖုမီၤကျိန့ၣ်လီၤနီၤ. ပကိးဝဲဒၣ်အမံၤလၢဖံသီၣ်သံၣ်န့ၣ်လီၤ. ဖံသီၣ်သံၣ်န့ၣ် အဝဲသ့ၣ်ညါလိာ်သးဒီး ဖုမီၤကျိလၢအနီၢ်ဆံးခါဒီး ဒီးသကိးဘူၣ်ဘၣ်ဒီး ဖုမီၤကျိစ့ၢ်ကီးန့ၣ်လီၤနီၤ. ဒီးဖဲန့ၣ်အခါအဝဲထံၣ်ဝဲဒၣ် ဖုမီၤကျိန့ၣ်အဃ့အီၣ်ဒၣ်လၢစ့တၢ်ပူၤဒီးအနီၢ်ကစၢ်န့ၣ်သူၣ်တမုာ်သးတမုာ်အါဘၣ်နီၤ. ဒီးဖဲန့ၣ်ဖံသီၣ်သံၣ်န့ၣ်လဲၤအီၣ်ဝဲဒၣ်လၢ ဖုမီၤကျိအအိၣ်ဒီးလဲၤတဲအိၣ်သကိးတၢ်ဒီးအီၤန့ၣ်လီၤ. ဒီးဖုပှၢ်ကၠံဧၢ, မ့ၢ်နၤတဂၤအံၤ နတၢ်အိၣ်မူန့ၣ်နးထီၣ်နးထီၣ်ကွ့ၢ်ကွ့ၢ်လီၤ. ဒီးဘၣ်မနုၤဃိနဘၣ်ဟဲဃ့အီၣ်ဒၣ်ကဲအံၤလဲၣ်နၤ. ဒီးဖဲန့ၣ်ဖုမီၤကျိန့ၣ် တဲပျးအီၤတၢ်ဂ့ၢ်တၢ်ကျိၤ, ဘၣ်မနုၤဃိအဖိအလံၤသ့ၣ်တဖၣ်န့ၣ် တအိၣ်ဒီးအီၤဘၣ်လဲၣ်, ဘၣ်ပာ်တ့ၢ်ကွံာ်အီၤလဲၣ်, ဒီးဘၣ်မနုၤဃိအဘၣ်ဃ့အီၣ်ဒၣ်ကဲအံၤလဲၣ်န့ၣ်နီၤ. ဖဲန့ၣ်ဖံသီၣ်သံၣ်န့ၣ် နၢ်ပၢၢ်ဝဲဒၣ်ဖုမီၤကျိအဂ့ၢ်အကျိၤဒီးသူၣ်ကညီၤသးကညီၤဘၣ်အီၤဒိၣ်မးန့ၣ်လီၤနီၤ. ဝံၤဘျီန့ၣ်စံးဝဲဒၣ်ဖုမီၤကျိန့ၣ်လီၤ. ဖုမီၤကျိဧၢ, မ့ၢ်ယဲန့ၣ်န့ၣ် အခဲအံၤနအိၣ်ဖဲလဲၣ်နၤ, ဒီးနအိၣ်ဒီးမတၤတဂၤလဲၣ်. ဒီးဖုမီၤကျိန့ၣ်တဲအီၤ, ခဲခဲအံၤန့ၣ် ယအိၣ်ဝဲဒၣ်လၢ စီၤမီၤလ့ငဲၤအစံာ်ပျီပူၤ, အိၣ်ဝဲဒၣ်ဒီးအဒဲလီၢ်လံၤဖီဃးတဖျၢၣ်, ဒီးဖဲန့ၣ်အဟ့ၣ်ယၤအခွဲးလၢယအိၣ်ဖဲန့ၣ်သ့ဒီးယအိၣ်ဝဲဒၣ်ဖဲန့ၣ်လီၤနီၤ. ဒီးမီၤလ့ငဲၤန့ၣ်ကဲဝဲဒၣ်သးစၢ်ဖိတဂၤလၢ သူၣ်အီၤဘုသူၣ်အီၤဟု ဒီးအိၣ်ဝဲဒၣ်လၢသဝီပူၤန့ၣ် ခုဖံးခုမၤတဂၤန့ၣ်လီၤနီၤ. ဒီးပှၤသဝီဖိအါဒံအါဂၤန့ၣ် သ့ၣ်ညါလီၤအသးဒီးမီၤလ့ငဲၤန့ၣ်လီၤ. ဒီးမ့မ့ၢ်လၢ မီၤလ့ငဲၤအမိၢ်ပၢ်ဒုး ကဲဝဲဒၣ်မိၢ်ပၢ်ခံဂၤလၢတၢ်အိၣ်ဆူၣ်အိၣ်ချ့တဂ့ၤအါဘၣ်နီၤ. လၢတၢ်န့ၣ်အဃိ တုၤဒၣ်လဲာ်မီၤလ့ငဲၤန့ၣ် ကဂုာ်ကျဲးစၢးမၤတၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ကျိၣ်စ့လၢအန့ၢ်သ့ၣ်တဖၣ်န့ၣ်န့ၣ် သူဝဲဒၣ်လၢအမိၢ်အပၢ်အဂီၢ်ဒီးတပာ်အိၣ်တ့ၢ်ဝဲဒၣ်လၢအနီၢ်ကစၢ်အဂီၢ်နီတပၢၤနီတသ့ဘၣ်န့ၣ်လီၤနီၤ. အဃိန့ၣ် အတၢ်အိၣ်မူပူၤစ့ၢ်ကီး အတၢ်ကီတၢ်ခဲအိၣ်ဝဲဒၣ်ဒီးကျိၣ်စ့တၢ်ဂ့ၢ်တၢ်ကျိၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါအံၤ ဖုမီၤကျိန့ၣ်သ့ၣ်ညါဝဲဒၣ်ဒီးနၢ်ပၢၢ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤနီၤ. ဘၣ်တနံၤ ဖဲဖုမီၤကျိလဲၤဃ့အီၣ်ဒၣ်လၢစ့တၢ်ပူၤဝံၤအလီၢ်ခံ အဝဲဒိးန့ၢ်ဘၣ်ဝဲဒၣ် စ့ 10 20 ဒီး အဝဲဟဲက့ၤပှ့ၤအီၣ်ဝဲဒၣ်တကွံသၣ်လၢမီၤလ့ငဲၤအဂီၢ်န့ၣ်လီၤနီၤ. ဒီးဖဲန့ၣ်အခါဘၣ်ဝဲဒၣ်လၢ မီၤလ့ငဲၤန့ၣ် သူၣ်ထီၣ်ဖျးတၢ်လၢစံာ်ပျီအပူၤဒီးဖဲ ဖုမီၤကျိဟဲက့ၤတုၤအခါ ကိးကၠိအီၤဝဲဒၣ်မီၤလ့ငဲၤဒီးတဲဝဲဒၣ်မီၤလ့ငဲၤန့ၣ်လီၤ. လ့ငဲၤဧၢ, တနံၤညါအံၤ ယလဲၤဃ့အီၣ်ဒၣ်ဒီးယန့ၢ်ဝဲဒၣ်စ့ 10 ဘျဲၣ်ညါန့ၣ်လီၤ. ဒီးလၢအံၤယဟဲက့ၤပှ့ၤနီၤတကွံသၣ်တသ့ၣ် အိၣ်ဘှံးအိၣ်သါဆိဘၣ်က့ၤအီၤ, ဝံၤဘျီမးလဲၤမၤတၢ်န့ၣ်လီၤနီၤ. ဒီးမ့မ့ၢ်လၢမီၤလ့ငဲၤဒုး ဆ့ၣ်နီၤဝဲဒၣ်ဒီးကွၢ်ဟးထီၣ်ဝဲဒၣ် ဖုမီၤကျိမဲာ်ဒီးတဲဝဲဒၣ်ဖုမီၤကျိန့ၣ်လီၤ. ဖုမီၤကျိဧၢ, တၢ်ဘျုးဒိၣ်မးလီၤနီၤ. ဒီးခဲအံၤယနီၢ်ကစၢ်န့ၣ်လီၤဘှံးလီၤတီၤဒိၣ်မး. ဒီးဖုမီၤကျိစံးအီၤ ဘၣ်မနုၤဃိလီၤ. မီၤလ့ငဲၤန့ၣ်တဲအီၤ, ယမိၢ်ဒီးယပၢ်မး, အဝဲသ့ၣ်ခံဂၤလီၤဂာ်ဝဲဒၣ်လၢအတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ် နးထီၣ်နးထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးယကျိၣ်ယစ့လၢယကပှ့ၤန့ၢ်ဝဲဒၣ်ကသံၣ်ကသီဒီးတလၢယံာ်ဘၣ်. တခီတဘျီယဘၣ်လဲၤဟံးလိၢ်ဝဲဒၣ်ကျိၣ်စ့လၢသဝီပူၤ, လၢပှၤသ့ၣ်တဖၣ်လၢဆးလီၤအီၣ်ဝဲဒၣ်စ့အ့ၣ်န့ၣ်လီၤနီၤ. ဒီးဖဲအံၤဖုမီၤကျိန့ၣ်တဲအီၤ, လ့ငဲၤဧၢ, ယၤဒ်ယအဲၣ်ဒိးမၤစၢၤနၤန့ၣ်လီၤ. သနာ်က့ခီဖျိလၢအခဲအံၤယသးပှၢ်လံအဃိန့ၣ်, ယကမၤစၢၤနၤန့ၣ်မၤစၢၤတသ့ဘၣ်နၤ, သနာ်က့ယသးတမုာ်ဘၣ်, ဒီးယဆၢမုၢ်လၢ်လၢ တၢ်ကိးမံၤဒဲးန့ၣ်ကဂ့ၤထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးတလိၣ်ဟ့ၣ်ဆူၣ်တဂ့ၤ. ခီဖျိလၢနလဲၤဃ့လိဝဲဒၣ်ကျိၣ်စ့ဒီးနပှ့ၤဝဲဒၣ်ကသံၣ်ကသီလၢနမိၢ်နပၢ်အဂီၢ်န့ၣ် ကဲဝဲဒၣ်တၢ်တမံၤလၢအဂ့ၤန့ၣ်လီၤ. တမ့ၢ်ဝဲဒၣ်လၢနဟးပှ့ၤအီၣ်သ့းပှ့ၤအီၣ်မ့ၤ, ဟးသူနၢ်ကိၤဘၣ်အဃိန့ၣ်, တလိၣ်ဆိကမိၣ်တၢ်အါအါတဂ့ၤနီၤ. ဖဲအံၤဖုမီၤကျိန့ၣ် ဟ့ၣ်ဂံၢ်ဘါဝဲဒၣ်မီၤလ့ငဲၤန့ၣ်လီၤ. ဝံၤဘျီန့ၣ်မီၤလ့ငဲၤန့ၣ်က့ၤမၤတၢ်လၢစံာ်ပျီပူၤန့ၣ်လီၤနီၤ. ဒီးလၢခံတနံၤ ဖဲဖုမီၤကျိလဲၤဆီလီၤဝဲဒၣ်တၢ်ဖိတၢ်လံၤဒီး ဃ့အီၣ်တၢ်လၢကျဲကပၤအခါန့ၣ်, အိၣ်အိၣ် ပှၤဆါတၢ်ဖိအိၣ်တဂၤ ဟဲအ့န့အ့ကိၤဝဲဒၣ်ဖုမီၤကျိန့ၣ်လီၤနီၤ. တၢ်သးပှၢ်ဧၢ, တၢ်သးပှၢ်, နဟဲဃ့အီၣ်တၢ်ကိးမုၢ်နံၤဒဲး, တနံၤညါအံၤနဟဲဆ့ၣ်နီၤလၢယစဲးမဲာ်ညါအီၤ, ယတအဲၣ်ဒိးထံၣ်ဝဲဒၣ်သရီစၢ်ဟဲဃ့အီၣ်တၢ်လၢယစဲးမဲာ်ညါဘၣ်. လဲၤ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 ကွံာ်တၢ်လီၢ်လၢအဂၤ. ဒီးဖဲအံၤဖုမီၤကျိန့ၣ်မၤတသ့နီတမံၤဘၣ်ဒီးဘၣ်ကၠီထီၣ်ဝဲဒၣ်ထၢၣ်ဖိမီၤဖိသ့ၣ်တဖၣ်န့ၣ်ဒီး လဲၤဝဲဒၣ်တၢ်လီၢ်လၢအဂၤတတီၤဒီးလဲၤဆ့ၣ်နီၤဃ့အီၣ်တၢ်န့ၣ်လီၤနီၤ. ဒီးမ့မ့ၢ်ပှၤလၢအဂုၤအဂၤသ့ၣ်တဖၣ်န့ၣ်ဒုး ပျဲတုၤနၢ်ဟူဝဲဒၣ်လၢ ပှၤဃါဒီးပှၤအ့န့အ့ကိၤဝဲဒၣ် ဖုမီၤကျိဒီးပှၤနီၣ်စံၣ်ကွံာ်အီၤထံဃီန့ၣ်, ပှၤသ့ၣ်တဖၣ်လၢကွၢ်ဝဲဒၣ်ဖုမီၤကျိတမုာ်ဘၣ်န့ၣ် ကျၢၤသးအီၤန့ၣ်လီၤနီၤ. သနာ်က့မ့မ့ၢ်ပှၤသ့ၣ်တဖၣ်လၢ ကွၢ်ဝဲဒၣ်ဖုမီၤကျိဒီးသူၣ်ကညီၤသးကညီၤဘၣ်ဝဲဒၣ်သ့ၣ်တဖၣ်န့ၣ်ဒုး တူၢ်ဘၣ်ဝဲဒၣ်တမုာ်နီတစဲးဘၣ်န့ၣ်လီၤနီၤ. ဒီးဖဲန့ၣ်အခါ ပံသီသံၣ်န့ၣ် ဟဲအိၣ်ဝဲဒၣ်လၢဖုမီၤကျိအအိၣ်ဒီး တဲဝဲဒၣ်ဖုမီၤကျိန့ၣ်လီၤ. ဖုမီၤကျိဧၢ, နၤတဂၤအံၤ ယကွၢ်နၤဒီးယဒ့သးကညီၤနၤန့ၣ်လီၤ. သနာ်က့တနံၤညါအံၤလၢယကဟ့ၣ်လီၤနၤကျိၣ်စ့ဒီး ယကျိၣ်ယစ့တအိၣ်ဘၣ်. ဒီးဖဲအံၤဖံသီသံၣ်န့ၣ် ဟံးထီၣ်ဝဲဒၣ်ဖီသၣ်တဖျၢၣ်ခံဖျၢၣ်ဒီးဟ့ၣ်လီၤအီၣ်ဝဲဒၣ်ဖုမီၤကျိန့ၣ်လီၤနီၤ. ဒီးမ့မ့ၢ်လၢဖုမီၤကျိဒီး ကွၢ်ထီၣ်ဝဲဒၣ်ဖံသီသံၣ်အမဲာ်ဒီးစံးဘျုးစံးဖှိၣ်အီၤန့ၣ်လီၤ. ဒီးတနံၤညါအံၤဒီတနံၤကျၢၤ ဖုမီၤကျိန့ၣ် အဝဲတဒိးန့ၢ်ဘၣ်ဝဲဒၣ်စ့နီတဘးဘၣ်န့ၣ်လီၤနီၤ. မ့မ့ၢ်တခီ န့ၢ်ဘၣ်ဝဲဒၣ်ဖီသၣ်သ့ၣ်တဖၣ်လၢ ဖံသီသံၣ်န့ၣ်ဟ့ၣ်လီၤအီၤန့ၣ်လီၤ. ဒီးလၢဟါလီၤခီဖဲအဝဲဟဲက့ၤဝဲဒၣ်လၢအဒဲလီၢ်လံၤဖီဃးပူၤအခါန့ၣ် အိၣ်အိၣ်လ့ငဲၤန့ၣ် ဟဲဟးအိၣ်သကိးန့ၣ်လီၤနီၤ. ဖဲန့ၣ်အခါ လ့ငဲၤန့ၣ်ဟဲကၠီၤဝဲဒၣ်ဒီးဆီညၣ်ကၢ်ဒီးပအံသ့ၣ်တဖၣ်န့ၣ်ဒီး တဲဝဲဒၣ်ဖုမီၤကျိန့ၣ်လီၤ. ဖုမီၤကျိဧၢ, အအံၤန့ၣ်ကဲဝဲဒၣ်ဆီညၣ်ကၢ်တခါလၢယမၤဝဲဒၣ်လၢယကစၢ်ကိးဒဲးန့ၣ်လီၤ. ဒီးယဟဲကၠီၤဝဲဒၣ်ဒီးပအံတစဲးတမှဲၤန့ၣ်လီၤ. လၢမၤဟးဂီၤခီဖျိလၢနဟ့ၣ်အီၣ်ယၤတကွံသၣ်ဒီး ယအီၣ်ဝံၣ်ဒိၣ်မးအဃိန့ၣ် ခဲကဲယအဲၣ်ဒိးဟဲက့ၤဟ့ၣ်အီၣ်ကၢ်နၤစ့ၢ်ကီးန့ၣ်လီၤနီၤ. ဒီးဖဲန့ၣ်အဝဲသ့ၣ်ခံဂၤ ဆ့ၣ်နီၤတဲအိၣ်သကိးတၢ်တခီခီ, အီၣ်ဝဲဒၣ်ဆီညၣ်ကၢ်ဒီးပအံတခီခီန့ၣ်လီၤနီၤ. ဒီးလၢခံတနံၤ ဒ်ညီနုၢ်အသိးန့ၣ်လီၤ. ဖုမီၤကျိန့ၣ် ဝံထီၣ်ဝဲဒၣ်ဒီးအထၢၣ်လီၢ်လံၤဖီဃးသ့ၣ်တဖၣ်န့ၣ်ဒီး လဲၤလီၤဝါဝဲဒၣ်လၢစ့ဒၣ်ပူၤန့ၣ်လီၤနီၤ. ဒီးဖဲန့ၣ်အခါ အဝဲလဲၤဆ့ၣ်နီၤဝဲဒၣ်လၢကျဲကပၤဒီးဆ့ၣ်နီၤဃ့အီၣ်ဒၣ်ဒ်ညီနုၢ်အသိးန့ၣ်လီၤနီၤ. ဒီးပှၤသဝီဖိတနီၤနီၤလၢဟဲပှ့ၤအီၣ်ဒၣ်လၢတသ့ၣ်ညါဝဲဒၣ် ဖုမီၤကျိအဂ့ၢ်အကျိၤဘၣ်ဒီး အဝဲသ့ၣ်ဆိကမိၣ်ဝဲဒၣ်လၢဖုမီၤကျိန့ၣ်ကဲဝဲဒၣ်တဒီစါစးလီၤလၢအနီၢ်ဆံးခါလံၤလံၤန့ၣ်လီၤ. ဘၣ်ဆၣ်ဒီးမ့မ့ၢ်ပှၤသ့ၣ်တဖၣ်လၢသ့ၣ်ညါဝဲဒၣ်ဖုမီၤကျိအဂ့ၢ်အကျိၤဒီး အဝဲသ့ၣ်န့ၣ်သူၣ်ကညီၤသးကညီၤဘၣ်ဝဲဒၣ်ဖုမီၤကျိဒိၣ်မးန့ၣ်လီၤနီၤ. ဒီးဖဲဖုမီၤကျိဆ့ၣ်နီၤဃ့အီၣ်တၢ်အခါန့ၣ် အိၣ်အိၣ်ပှၤသဝီဖိလၢအဲၣ်ဒိးသ့ၣ်ညါဝဲဒၣ်ဖုမီၤကျိအဂ့ၢ်အကျိၤတဂၤ လဲၤအီၤဝဲဒၣ်လၢ ဖံသီသံၣ်အိၣ်ဒီးလဲၤသံကွၢ်အီၤန့ၣ်လီၤ. ဘၣ်မနုၤဃိလဲၣ်န့ၣ် ပှၤတဂၤအံၤတဘျီလၢ်လၢ်ဖဲဟဲပှ့ၤအီၣ်တၢ်လၢစ့ဒၣ်ပူၤအခါန့ၣ် အဝဲကထံၣ်ဝဲဒၣ်လၢဖံသီသံၣ်န့ၣ်လဲၤဆ့ၣ်နီၤတဲအိၣ်သကိးတၢ်ဒီးဖုမီၤကျိန့ၣ်လီၤနီၤ. အဃိန့ၣ် အဝဲဆိကမိၣ်ဝဲဒၣ်လၢအသးပူၤ ပှၤတဂၤလၢသ့ၣ်ညါဝဲဒၣ်ဖုမီၤကျိအဂ့ၢ်အကျိၤဒီးကဘၣ်မ့ၢ်ဝဲဒၣ်ဖံသီသံၣ်န့ၣ်လီၤနီၤ. ဒီးဖဲန့ၣ်အဝဲစံးဝဲဒၣ်ဖံသီသံၣ်န့ၣ်လီၤ. ဖံသီသံၣ်ဧၢ, ယအဲၣ်ဒိးသံကွၢ်နၤတၢ်တမံၤနၤ, မ့ၢ်နတဲယၤကသ့ယဲဧါ. ဒီးဖဲန့ၣ်ဖံသီသံၣ်န့ၣ်တဲအီၤ, ဒီးသံကွၢ်သ့တဲနၤသ့ဝဲ. အိ, ယအဲၣ်ဒိးသ့ၣ်ညါဝဲဒၣ်ဘၣ်ဃးဝဲဒၣ်လၢ ဖုမီၤကျိအဂ့ၢ်အကျိၤန့ၣ်လီၤ. ဒီးကိးနံၤဒဲးဖဲယဟဲပှ့ၤအီၣ်တၢ်အခါန့ၣ် ယထံၣ်ဝဲဒၣ်လၢဖုမီၤကျိန့ၣ်ဟဲဃ့အီၣ်တၢ်လၢကျဲကပၤကဲအံၤန့ၣ်လီၤ. ဒီးယအဲၣ်ဒိးသ့ၣ်ညါလၢမ့ၢ်အဖိအလံၤတအိၣ်ဘၣ်ဝဲ, မ့တမ့ၢ်ဘၣ်တခီအကဲဝဲဒၣ်ပှၤဖိၣ်ဃဲဒီးအမိၢ်ပၢ်ပာ်တ့ၢ်ကွံာ်အီၤလၢအနီၢ်ဆံးခါ, ဒီးခဲအံၤမ့ၢ်အအိၣ်ဝဲဒၣ်ဒီးမတဂၤလဲၣ်နီၤ သံကွၢ်ဝဲဒၣ်ဖံသီသံၣ်န့ၣ်လီၤ. ဒီးဖဲအံၤဖံသီသံၣ်န့ၣ်တဲအီၤ, အိ, ဖုမီၤကျိန့ၣ် အခဲအံၤဖုမီၤကျိန့ၣ် အိၣ်ဝဲဒၣ်လၢစံာ်ပျီပူၤဒဲလီၢ်လံၤဖီဃးတဖျၢၣ်အပူၤန့ၣ်လီၤ. ကဲဝဲဒၣ်မီၤလ့ငဲၤအဒဲန့ၣ်လီၤနီၤ. ဒီးနသ့ၣ်ညါယဲဧါ, လၢညါခါဖုမီၤကျိန့ၣ် တကဲဝဲဒၣ်တဒီစါဘၣ်, ဒီးတကဲဝဲဒၣ်ပှၤဖိၣ်ဃဲဘၣ်နီၤ. မ့မ့ၢ်တခီ ကဲဝဲဒၣ်သထ့ဖးဒိၣ်တဂၤန့ၣ်လီၤ. ဒီးအိၣ်ဝဲဒၣ်ဒီးအဖိမုၣ်ဖိခွါတဘျုးဂၤညါန့ၣ်လီၤ. သနာ်က့အဖိမုၣ်ဖိခွါသ့ၣ်တဖၣ်အံၤတကျီပျုၤဘၣ်. တနီၤနီၤသူဝဲဒၣ်တၢ်မူၤတၢ်ဘှီး, တနီၤနီၤဂဲၤလိာ်ကွဲဝဲဒၣ်လီကစၢ်ဒီးဟးက့ၤဃ့ဝဲဒၣ် ကျိၣ်စ့လၢဖုမီၤကျိအိၣ်ကိးနံၤဒဲးန့ၣ်လီၤနီၤ. ဒီးဖဲန့ၣ်အခါ ဖုမီၤကျိန့ၣ်အကျိၣ်စ့အိၣ်ဝဲဒၣ်အါမး, ဒီးဂုာ်ကျဲးစၢးမၤစၢၤဝဲဒၣ်အဖိမုၣ်ဖိခွါသ့ၣ်တဖၣ်အံၤသပှၢ်ပှၢ်န့ၣ်လီၤ. ဒီးအနီၢ်ကစၢ်န့ၣ်ကဂုာ်ကျဲးစၢးမၤစၢၤဝဲဒၣ် အဖိမုၣ်ဖိခွါသ့ၣ်တဖၣ်အံၤဒ်လဲၣ်ဂ့ၤဒ်လဲၣ်ဂ့ၤ, လီၤဂာ်ဝဲဒၣ်လၢအဝဲသ့ၣ်အတၢ်အိၣ်မူန့ၣ်တဂ့ၤထီၣ်ဘၣ်. မ့မ့ၢ်တခီနးထီၣ်နးထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဒီးလၢခံကတၢၢ် အကျိၣ်စ့သ့ၣ်တဖၣ်န့ၣ်လၢာ်ကွံာ်ဝဲဒၣ်ဒီး အဖိမုၣ်ဖိခွါသ့ၣ်တဖၣ်အံၤတကနၣ်ဃုာ်အီၤဘၣ်. ဘၣ်ဆၣ်ဒီးအတၢ်ထူးတၢ်တီၤလၢအဂုၤအဂၤန့ၣ်အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. လၢညါခါန့ၣ် စ့တၢ်တတီၤအံၤန့ၣ်ကဲဝဲဒၣ်ဖုမီၤကျိအတၢ်လဲၤကၠီန့ၣ်လီၤ. ဘၣ်ဆၣ်ဒီးခီဖျိလၢအဖိမုၣ်ဖိခွါသ့ၣ်တဖၣ်အံၤ အ့ၣ်လိာ်ဆိးက့လိာ်အသးဒီး အဲၣ်ဒိးမၤန့ၢ်ဝဲဒၣ်တၢ်လီၢ်တၢ်ကျဲတခါအံၤအဃိန့ၣ်, လၢခံကတၢၢ်ဖုမီၤကျိန့ၣ် ဆါလီၤကွံာ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်အံၤခဲလၢာ်ဒီး ကျိၣ်စ့လၢအန့ၢ်သ့ၣ်တဖၣ်န့ၣ်န့ၣ် တဟ့ၣ်လီၤဝဲဒၣ်အဖိမုၣ်ဖိခွါဘၣ်နီၤ. ဘၣ်မနုၤဃိလဲၣ်န့ၣ်, တုၤဒၣ်လဲာ်အမ့ၢ်ဟ့ၣ်လီၤဝဲဒၣ်အဖိမုၣ်ဖိခွါသ့ၣ်တဖၣ်အံၤနာ်က့ တမ့ၢ်လၢအဘျုးအဖှိၣ်အိၣ်ဘၣ် ဒီးအတၢ်အိၣ်မူန့ၣ်တဂ့ၤထီၣ်ဘၣ်န့ၣ်လီၤ. လၢတၢ်န့ၣ်အဃိ အဝဲသူဝဲဒၣ်အကျိၣ်စ့လၢအဆါလီၤဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်ခဲလၢာ်ဒီး လဲၤမၤဘူၣ်လီၤဝဲဒၣ်ဒီးလဲၤမၤစၢၤဝဲဒၣ် ပှၤဖှီၣ်ဖိယာ်ဖိလၢအမိၢ်ပၢ်တအိၣ်ဘၣ်သ့ၣ်တဖၣ်န့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ အဖိမုၣ်ဖိခွါသ့ၣ်တဖၣ်န့ၣ် ဟဲဟးဝဲဒၣ်လၢအအိၣ်ဒီး ဟဲဃ့ဝဲဒၣ်စ့လၢအအိၣ်န့ၣ်လီၤနီၤ. ဒီးခီဖျိလၢဖုမီၤကျိန့ၣ် ဟ့ၣ်လီၤအဝဲသ့ၣ်ကျိၣ်စ့တအိၣ်လၢၤဘၣ်အဃိန့ၣ် အဖိမုၣ်ဖိခွါသ့ၣ်တဖၣ်အံၤတကနၣ်ဃုာ်အီၤလၢၤဘၣ်. မ့မ့ၢ်တခီဟးသဒၣ်ကွံာ်အီၤဒီးပာ်တ့ၢ်ကွံာ်အီၤန့ၣ်လီၤနီၤ. ဒီးပျဲတုၤဖုမီၤကျိန့ၣ် အသးပှၢ်ထီၣ်ပှၢ်ထီၣ်ဒီး မတဂၤမးတကွၢ်ထွဲအီၤဘၣ်ဒီး အနီၢ်ကစၢ်စ့ၢ်ကီးကွၢ်ထွဲလီၤအသးတသ့လၢၤဘၣ်အဃိန့ၣ် လၢမုၢ်မဆါတနံၤညါအံၤ ပထံၣ်ဘၣ်ဝဲဒၣ်လၢအနီၢ်ကစၢ်န့ၣ် ဟဲဆ့ၣ်နီၤဝဲဒၣ်လၢစ့တၢ်ပူၤဒီးဃ့ဝဲဒၣ်န့ၣ်လီၤနီၤ. ဒီးပျဲတုၤပှၤတဂၤအံၤနၢ်ဟူဝဲဒၣ်လၢ ဖံသီသံၣ်တဲပၠးအီၤဖုမီၤကျိအဂ့ၢ်အကျိၤတထံၣ်ဃီန့ၣ် အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်တမုာ်နီတစဲးဘၣ်န့ၣ်လီၤနီၤ. ဒီးသ့ၣ်ညါဝဲဒၣ်လံ လီၢ်ခၢၣ်ဝဲပှၤဆါတၢ်ဖိသ့ၣ်တဖၣ်အံၤ တသ့ၣ်ညါလီၤအသးဒံးမး တၢ်လီၢ်တတီၤလၢ အဝဲသ့ၣ်ဆါတၢ်ဒီးခဲအံၤအဝဲသ့ၣ်ငါဝဲဒၣ်န့ၣ် အနီၢ်ကီၢ်န့ၣ်ကဲဝဲဒၣ်ဖုမီၤကျိအတၢ်န့ၣ်လီၤ. ဒီးခီဖျိလၢဖုမီၤကျိန့ၣ်အဲၣ်ဒိးမၤစၢၤဝဲဒၣ်ပှၤဖှီၣ်ဖိယာ်ဖိ ဒီးအဲၣ်ဒိးဝဲဒၣ်လၢအဒူသဝီသ့ၣ်တဖၣ်အံၤလဲၤထီၣ်လဲၤထီၣ်အဃိန့ၣ် အဝဲဆါလီၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်အံၤဒီး ကျိၣ်စ့လၢအန့ၢ်သ့ၣ်တဖၣ်န့ၣ်န့ၣ် တသူဝဲဒၣ်နီတသ့နီတပၢၢ်ဘၣ်န့ၣ်လီၤနီၤ. ဒီးဖဲန့ၣ်ဝံၤ ပှၤတဂၤအံၤန့ၣ် တဘျီလၢ်လၢ်ဖဲအဝဲမ့ၢ်ဟဲပှ့ၤအီၣ်ဒၣ်လၢစ့တၢ်ပူၤန့ၣ် ဟဲပှ့ၤအီၣ်ဝဲဒၣ်မ့ၤဖိထံဖိတစဲးတမှဲၤဒီး ဟဲဟ့ၣ်လီၤအီၣ်ဝဲဒၣ်ဖုမီၤကျိန့ၣ်လီၤနီၤ. ဒီးလၢခံတနံၤ ဆၢကတီၢ်ဖဲဖုမီၤကျိဟဲဆ့ၣ်နီၤဃ့အီၣ်ဒၣ်လၢစ့တၢ်ပူၤအခါန့ၣ် အိၣ်အိၣ်ပှၤဆါတၢ်ဖိလၢကွၢ်အီၤတမုာ်ဘၣ်တဂၤ ဟဲဝဲဒၣ်လၢဖုမီၤကျိအိၣ်ဒီးဟဲဃၣ်အီၤဒီးဟဲအ့န့အ့ကိၤအီၤန့ၣ်လီၤနီၤ. ဒီးတကးဒံးဘၣ် ထူဖျိးကွံာ်ဝဲဒၣ် အထံခွးတခါလၢပာ်လီၤဝဲဒၣ်လၢအမဲာ်ညါန့ၣ်လီၤ. ဒီးဖဲန့ၣ်အခါဖုမီၤကျိန့ၣ်တတဲအီၤတၢ်နီတမံၤဘၣ်. မ့မ့ၢ်တခီလဲၤထၢထီၣ်အံၤဝဲဒၣ်အထံခွးတခါန့ၣ်ဒီး ဟးက့ၤပာ်လီၤဝဲဒၣ်လၢအမဲာ်ညါဒီး ဆ့ၣ်နီၤဃ့အီၣ်ဒၣ်န့ၣ်လီၤနီၤ. ဒီးလီၤဂာ်ဝဲဒၣ်လၢပှၤတဂၤအံၤတသးမံဝဲဒၣ်ဖုမီၤကျိဘၣ်ဒီးကဟဲမၤဒၢၣ်အီၤန့ၣ်လီၤ. ဒီးဖဲန့ၣ်အခါ ပှၤသဝီဖိတဂၤလၢဟဲတဲအိၣ်သကိးတၢ်ဒီး ဖံသီသံၣ်ဒီးစံးဝဲဒၣ်ဖုမီၤကျိအဂ့ၢ်အကျိၤန့ၣ် ဟဲပှ့ၤအီၣ်တၢ်ဒီးထံၣ်ဝဲဒၣ်န့ၣ်လီၤနီၤ. ဒီးဖဲန့ၣ်အဝဲလဲၤမၤစၢၤဝဲဒၣ်ဖုမီၤကျိဒီး တဲဝဲဒၣ်ပှၤဆါတၢ်ဖိတဂၤန့ၣ်လီၤ. နတဘၣ်မၤယဲန့ၣ်တဂ့ၤ. ဖုမီၤကျိမၤတၢ်ကမၣ်မနုၤလဲၣ် နတဲယၤထံၣ်. ဖုမီၤကျိဟဲဃ့အီၣ်တၢ်န့ၣ် အတၢ်ကမၣ်အိၣ်ဧါ. အတၢ်ကမၣ်တအိၣ်ဘၣ်တမ့ၢ်ဧါ. နမၤယဲယဲန့ၣ် ယကမၢသဝီသးပှၢ်ဟဲဖီၣ်နၤဒီးဟဲဟံးနၤရ့နီၤ. ဒီးဖဲန့ၣ်ပှၤတဂၤအံၤ စဲးမၤဒၢၣ်ဝဲဒၣ်ဖုမီၤကျိတဘူၣ်လၢၤဘၣ်. မ့မ့ၢ်တခီအိၣ်ဝဲဒၣ်ကစုဒုဖိန့ၣ်လီၤနီၤ. ဒီးမ့မ့ၢ်လၢဖုမီၤကျိဒီး ကွၢ်ထီၣ်ဝဲဒၣ်ပှၤတဂၤလၢဟဲမၤစၢၤအီၤဒီးတဲအီၤ, တၢ်ဘျုးဒိၣ်မးလီၤနီၤ လၢနမၤစၢၤယၤ. မ့တမ့ၢ်ဘၣ်ဒီးယတသ့ၣ်ညါဘၣ် မ့ၢ်ပှၤဆါတၢ်ဖိတဂၤအံၤ ကကျီယၤဒီးဃဲၤဧါ, မ့တမ့ၢ်ဘၣ်ဒီးကမၤသံယၤနီၤ. ဝံၤဘျီန့ၣ်တၢ်တနံၤန့ၣ်ဖုမီၤကျိန့ၣ် အဝဲတစဲးဃ့အီၣ်တၢ်လၢၤဘၣ်. မ့မ့ၢ်တခီဝံထီၣ်ဝဲဒၣ်အထၢၣ်လီၢ်လံၤဖီဃးတဖျၢၣ်န့ၣ်ဒီး ကၠီၤထီၣ်ဝဲဒၣ်ဒီးအထံခွးဖိဆံးတဖျၢၣ်န့ၣ်ဒီး ဟးက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးဖဲဟးက့ၤတုၤလၢဟံၣ်အခါန့ၣ် ဘၣ်ဝဲဒၣ်လၢလ့ငဲၤန့ၣ် ဖံးတၢ်မၤတၢ်တဝံၤဒံးဘၣ်နီၤ. ဒီးဖဲန့ၣ်လ့ငဲၤန့ၣ်စံးဝဲဒၣ်ဖုမီၤကျိန့ၣ်လီၤ. ဒီးဖုမီၤကျိတနံၤညါအံၤမ့ၢ်နဟဲက့ၤဆိတၢ်လဲၣ်နၤ. ဒီးဖုမီၤကျိန့ၣ်တဲပၠးအီၤတၢ်ဂ့ၢ်တၢ်ကျိၤန့ၣ်လီၤ. ဒီးဖဲန့ၣ်လ့ငဲၤန့ၣ်တူၢ်ဘၣ်ဝဲဒၣ်တမုာ်နီတစဲးဘၣ်. သနာ်က့အဝဲတအဲၣ်ဒိးတဲအါတၢ်ဘၣ်အဃိန့ၣ် ဆ့ၣ်နီၤအိၣ်ဘှံးအိၣ်သါဒီးတဲအိၣ်သကိးတၢ်ဒီးဖုမီၤကျိန့ၣ်လီၤ. ဒီးမ့မ့ၢ်လၢဖုမီၤကျိန့ၣ်စံးဝဲဒၣ်လ့ငဲၤန့ၣ်လီၤ. လ့ငဲၤဧၢ, ဒီးခဲအံၤနမိၢ်နပၢ်မ့ၢ်မၤသးဒ်လဲၣ်, အိၣ်ဆူၣ်အိၣ်ချ့ယဲဧါ, မ့တမ့ၢ်အတခီ နကျိၣ်နစ့လၢနသူသ့ၣ်တဖၣ်န့ၣ်မ့ၢ်အလၢယဲဧါနီၤ. ဒီးမ့မ့ၢ်လၢကလ့ၢ်ငဲၤဒုး တဲဝဲဒၣ်ဖုမီၤကျိန့ၣ်လီၤ. ဖုမီၤကျိဧၢ, တလိၣ်တဲလၢၤတဂ့ၤ, ကျိၣ်စ့လၢယဃုဝဲဒၣ်လၢတနံၤဒီးတနံၤန့ၣ် ယပှ့ၤန့ၢ်ဝဲဒၣ်ယမိၢ်ယပၢ်ကသံၣ်ကသီသ့ၣ်တဖၣ်န့ၣ်မးတလၢၤဘၣ်. ဒီးခဲအံၤယကမူၤကမၣ်သ့ၣ်တဖၣ်အံၤထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးမ့ၢ်ယမၤတဘၣ်လၢၤဘၣ်, ဘၣ်သ့ၣ်သ့ၣ်မ့ၢ်ယကဘၣ်ဆါလီၤအံၤဝဲဒၣ်ယစံာ်ပျီတဘ့ၣ်အံၤဧါနီၤ. ဘၣ်မနုၤဃိလဲၣ်န့ၣ် အခဲအံၤန့ၣ် တၢ်တမံၤလၢအိၣ်လီၤတဲာ်ဝဲဒၣ်ဒီးလ့ငဲၤန့ၣ် ကဲဝဲဒၣ်အစံာ်ပျီတဘ့ၣ်လၢ အိၣ်ဝဲဒၣ်ဒီးဒဲလီၢ်လံၤဖီဃးတဖျၢၣ်လၢဖုမီၤကျိန့ၣ်အိၣ်ဝဲဒၣ်လၢအပူၤန့ၣ်လီၤနီၤ. ဒီးပျဲတုၤဖုမီၤကျိနၢ်ဟူဝဲဒၣ်န့ၣ်ဒီး အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်တမုာ်အါဘၣ်နီၤ. ဘၣ်မနုၤဃိလဲၣ်န့ၣ် လ့ငဲၤမ့ၢ်ဆါကွံာ်ဝဲဒၣ်အစံာ်ပျီတဘ့ၣ်အံၤဒီး ပှၤတဂၤလၢ်လၢ်လၢမ့ၢ်ပှ့ၤဝဲဒၣ်စံာ်ပျီတဘ့ၣ်အံၤန့ၣ် ကန့ၢ်ဘၣ်ဝဲဒၣ်ဒီးဒဲတဖျၢၣ်အံၤဒီး ဖုမီၤကျိန့ၣ်တသ့ၣ်ညါဝဲဒၣ်ဘၣ်. မ့ၢ်ပှၤတဂၤန့ၣ်ကပျဲအိၣ်အလၢဒဲလီၢ်လံၤဖီဃးတဖျၢၣ်အံၤအပူၤယဲဧါ. ဘၣ်မနုၤဃိလဲၣ်န့ၣ် အခဲအံၤန့ၣ် ဖုမီၤကျိန့ၣ်တသ့ၣ်ညါဘၣ်ကဘၣ်လဲၤအိၣ်ဖဲလဲၣ်နီၤ. အဃိန့ၣ် အဝဲတဲဝဲဒၣ်လ့ငဲၤန့ၣ်လီၤ. ဒီးလ့ငဲၤဧၢ, နစံာ်ပျီတဘ့ၣ်အံၤ နမ့ၢ်ဆါလီၤန့ၣ် နကဆါန့ၢ်မတဂၤလဲၣ်နၤ. ဒီးမ့မ့ၢ်လၢလ့ငဲၤန့ၣ်တဲအီၤ, ဒီးလၢပသဝီပူၤဒီး ပှၤလၢကပှ့ၤဝဲဒၣ်စံာ်ပျီတဘ့ၣ်အံၤဒီး မ့တမ့ၢ်လၢသဝီသးပှၢ်ဘၣ်ဒီး ပှၤလၢအဂုၤအဂၤအိၣ်နီတဂၤဝဲလဲၣ် တဲဝဲဒၣ်နီၤ. ဒီးဖဲန့ၣ်ဖုမီၤကျိန့ၣ်ဆိကမိၣ်ထံတၢ်တကၠိဖိန့ၣ်လီၤ. ဖဲန့ၣ်ဝံၤလ့ငဲၤန့ၣ် အဝဲက့ၤစဲးမၤတၢ်ဒီး ဖံးတၢ်မၤတၢ်ဝံၤက့ၤဝဲဒၣ်လၢအဟံၣ်န့ၣ်လီၤနီၤ. ဒီးဖဲတၢ်တနၤန့ၣ် ဖုမီၤကျိန့ၣ်မံတန့ၢ်ဂဲၤတန့ၢ်ဘၣ်နၤဧၢ. ဘၣ်မနုၤဃိလဲၣ်န့ၣ် အဝဲသးအုးဝဲဒၣ်လၢလ့ငဲၤမ့ၢ်ဆါလီၤဝဲဒၣ်စံာ်ပျီတဘ့ၣ်အံၤဒီး ကလဲၤအိၣ်ဖဲလဲၣ်တသ့ၣ်ညါဘၣ်န့ၣ်လီၤနီၤ. ဒီးဖဲအံၤခီဖျိလၢဖုမီၤကျိန့ၣ်မံတန့ၢ်ဂဲၤတန့ၢ်ဘၣ်အဃိန့ၣ် အဝဲလဲၤဟးလိာ်ကွဲဝဲဒၣ်လၢတၢ်ချၢဒီးဟးကသုၣ်ကသီန့ၣ်လီၤနီၤ. ဖဲန့ၣ်အခါဘၣ်ဝဲဒၣ်လၢလါဖိန့ၣ်ကပီၤလီၤဝဲဒၣ်ဆံကျ့သးန့ၣ်လီၤ. တကၠိဖိ ဖဲအဝဲဟးဝဲဒၣ်လၢအဒဲကပိာ်ကပၤလၢတၢ်ပျီပူၤအခါန့ၣ် အဝဲနၢ်ဟူဝဲဒၣ်တၢ်ကလုၢ်သီၣ်တမံၤနၤဧၢ, လီၤဂာ်ဝဲဒၣ်ဒ်သိးယုၢ်ကလုၢ်န့ၣ်လီၤနီၤ. ဒီးဖဲန့ၣ်အခါ အဝဲလဲၤအီၤဝဲဒၣ်ဒီးထံၣ်ဝဲဒၣ်လၢယုၢ်တဒု ဘၣ်ဝဲဒၣ်ဒီးပှၤသဝီဖိသ့ၣ်တဖၣ်န့ၣ်ဆဲးလီၤတၢ်န့ၣ်လီၤ. ဒီးဖဲန့ၣ် ဖုမီၤကျိန့ၣ်ကွၢ်လီၤဝဲဒၣ်ယုၢ်တဒုအံၤဒီး ထံၣ်ဝဲဒၣ်လၢယုၢ်တဒုအံၤအဟၢဖၢဖးဒိၣ်အဃိန့ၣ် သ့ၣ်ညါဝဲဒၣ်လၢအဒၢန့ၣ်လီၤနီၤ. အဃိန့ၣ် အဝဲဆ့ၣ်နီၤကွၢ်လီၤဝဲဒၣ်ယုၢ်တဒုဒီးတဲဝဲဒၣ်န့ၣ်လီၤ. ဒီးယုၢ်ဖိတဒုအံၤအဒၢမၢ, အါ နတၢ်အံၤဒုး နဘၣ်ဝဲဒၣ်ဒီးပှၤသဝီဖိဆဲးလီၤတၢ်ကဲအံၤဒုး ယမ့ၢ်တမၤစၢၤနၤဘျီ ယမ့ၢ်တပျၢ်ကွံာ်နၤဘၣ်ဒုး ပှၤက့ၤဖီနၤလီၤတံၢ်န့ၣ်လီၤနီၤ. ဒီးဖဲန့ၣ် အဝဲသူၣ်ကညီၤသးကညီၤဘၣ်ဝဲဒၣ် ယုၢ်မိၢ်ဒၢတဒုဒိၣ်မးအဃိန့ၣ် အဝဲပျၢ်ကွံာ်ဝဲဒၣ်ယုၢ်မိၢ်ဒၢတဒုအံၤန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ယုၢ်မိၢ်ဒၢတဒုအံၤန့ၣ်လီၤ. ကံၣ်ကံၣ်ကံၣ်ကွံာ်မ့ၢ်ယံၤ, က့ၤအိၣ်ကွံာ်တၢ်လီၢ်လၢအဂုၤအဂၤ, ဒီးတဘၣ်ဟဲကွံာ်ဖဲအံၤလၢၤတဂ့ၤ. နမ့ၢ်ဟဲကွံာ်လၢသီတဘျီဒီး နကဘၣ်ဝဲဒၣ်ဒီး ပှၤဆဲးလီၤတၢ်လၢသီန့ၣ်လီၤ. ဒီးဖဲန့ၣ်အခါလီၤဂာ်ဝဲဒၣ်လၢ ယုၢ်မိၢ်ဒၢတဒုကနၢ်ပၢၢ်အီၤန့ၣ်လီၤနီၤ. ဒီးယုၢ်မိၢ်ဒၢတဒုကွၢ်ထီၣ်ဝဲဒၣ်အမဲာ်ဒီး တဲဒၣ်မစံးမစဲးဒီး အခီပညီလီၤဂာ်ဝဲဒၣ်ဒ်သိးအဲၣ်ဒိးစံးဘျုးစံးဖှိၣ်ဝဲဒၣ် ဖုမီၤကျိဒိၣ်မးန့ၣ်လီၤနီၤ. ဝံၤဘျီန့ၣ် ယုၢ်မိၢ်ဒၢတဒုက့ၤစံၣ်ဝဲနုာ်လီၤဝဲဒၣ်လၢပှၢ်ပူၤဒီးလီၤမၢ်ကွံာ်ဝဲဒၣ်ဖဲန့ၣ်လီၤနီၤ. ဒီးမ့မ့ၢ်လၢဖုမီၤကျိဒုတၢ်တနၤန့ၣ်မံတန့ၢ်ဘၣ်ဒီတနၤကျၢၤန့ၣ်လီၤ. ဒီးလၢဂီၤခီဂီၤဂီၤ ဒ်ညီနုၢ်အသိးန့ၣ်လီၤ. အဝဲဝံထီၣ်ဝဲဒၣ်အထၢၣ်ဖိမီၤဖိသ့ၣ်တဖၣ်န့ၣ်ဒီး လဲၤလီၤဝဲဒၣ်လၢစ့တၢ်ပူၤဒီးလဲၤဆ့ၣ်နီၤဃ့အီၣ်ဒၣ်န့ၣ်လီၤနီၤ. ဒီးတၢ်တနံၤညါအံၤ လီၤဂာ်ဝဲဒၣ်လၢအဃ့အီၣ်ဒၣ်တန့ၢ်နီတမံၤဘၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ပှၤဟဲပှ့ၤအီၣ်တၢ်ဖိသ့ၣ်တဖၣ်န့ၣ်မ့ၢ်ဂ့ၤ, ပှၤဆါတၢ်ဖိသ့ၣ်တဖၣ်န့ၣ်မ့ၢ်ဂ့ၤ, တဟ့ၣ်အီၤစ့ဒီးတဟ့ၣ်အီၤတၢ်အီၣ်တၢ်အီနီတမံၤဘၣ်န့ၣ်လီၤ. ဒီးလၢဟါလီၤခီဖဲအဝဲဟဲက့ၤဝဲဒၣ်လီၤဘှံးလီၤတီၤအခါန့ၣ် အနီၢ်ကစၢ်န့ၣ်ဟဲက့ၤဆ့ၣ်နီၤဝဲဒၣ်လၢအဒဲမဲာ်ညါမဲာ်သၣ်လီၤကၠိၣ်လီၤကဲနီၤ. တကၠိဖိအဝဲကွၢ်ဝဲဒၣ်လၢတၢ်ကပၤဒီး ထံၣ်ဝဲဒၣ်လၢယုၢ်မိၢ်ဒၢတဒုဟဲအီၤဝဲဒၣ်လၢအအိၣ်န့ၣ်လီၤ. ဒီးဖဲန့ၣ်အဝဲကွၢ်အီၤဝဲဒၣ်ယုၢ်မိၢ်ဒၢတဒုဒီးတဲဝဲဒၣ်, ဒီးယုၢ်မိၢ်ဒၢတဒုကဲဝဲဒၣ်ယုၢ်လၢမဟါဂုၢ်တဒုလၢယမၤစၢၤအီၤန့ၣ်မး, ဒီးနဟဲလၢယအိၣ်မ့ၢ် နဟဲမၤတၢ်မနုၤလဲၣ်နီၤ. ဒီးဖဲန့ၣ်အဝဲက့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီး ဟံးထီၣ်ဝဲဒၣ်ဟုသးလၢအအိၣ်တ့ၢ်လီၤတဲာ်ဒီးတစဲးတမှဲၤဒီးဟ့ၣ်လီၤအီၣ်ဝဲဒၣ်ယုၢ်မိၢ်ဒၢတဒုအံၤန့ၣ်လီၤ. ဝံၤဘျီန့ၣ်တဲကဒီးဝဲဒၣ်ယုၢ်မိၢ်ဒၢတဒုအံၤန့ၣ်လီၤ. ယုၢ်မိၢ်ဒၢဧၢ, လၢခံန့ၣ် နမ့ၢ်အဲၣ်ဒိးဟးဃုအီၣ်တၢ်န့ၣ် နတလိၣ်လဲၤဃုအီၣ်တၢ်လၢအဂုၤအဂၤဘၣ်. မ့မ့ၢ်တခီဟဲဝဲနုာ်လီၤလၢယဒဲပူၤ, ယကဟ့ၣ်အီၣ်နၤတၢ်အီၣ်တၢ်အီန့ၣ်လီၤနီၤ. ဒီးဖဲန့ၣ်ယုၢ်မိၢ်ဒၢတဒုအံၤ ကွၢ်ထီၣ်ဝဲဒၣ်ဖုမီၤကျိမဲာ်ဒီးကျဲကျါလီၤဝဲဒၣ်အခိၣ်န့ၣ်လီၤနီၤ. ဝံၤဘျီန့ၣ်က့ၤဝဲနုာ်လီၤဝဲဒၣ်လၢပှၢ်ပူၤဒီးအခံသဒၢဒီးလီၤမၢ်ကွံာ်ကဒီးဝဲဒၣ်န့ၣ်လီၤ. ဒီးပူၤကွံာ်ဝဲဒၣ်တသီခံသီဝံၤအလီၢ်ခံ ယုၢ်မိၢ်ဒၢတဒုဟဲကဒီးဝဲဒၣ်လၢအဒဲဒီးလံ. တဘျီညါအံၤတမ့ၢ်ထဲဟဲတဒုဘၣ်, မ့မ့ၢ်တခီဟဲကိးကွံာ်ဝဲဒၣ်ဒီးအဖိယဲၢ်ဒုန့ၣ်လီၤနီၤ. ပျဲတုၤဖုမီၤကျိထံၣ်ဝဲဒၣ်ယဲန့ၣ်ထံဃီန့ၣ် အနီၢ်ကစၢ်န့ၣ်သူၣ်ခုသးခုဒီးကမၢကမၣ်ဒိၣ်မးန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ယုၢ်အမိၢ်တဒုအံၤန့ၣ်လီၤ. ဒီးနဒၣ်အံၤနဖိအိၣ်ဖျဲၣ်ထီၣ်လံမၢ်, တမ့ၢ်အိၣ်ဖျဲၣ်ထီၣ်တဒုခံဒုမၢ် အိၣ်ဖျဲၣ်ထီၣ်ပသ့ၣ်ဒံးယဲၢ်ဒုညါ, ဒီးနကကွၢ်ထွဲဝဲဒၣ်နဖိသ့ၣ်တဖၣ်အံၤဒ်လဲၣ်နီၤ. မၤယဲအံၤ မၤယဲအံၤ, စးထီၣ်တနံၤအံၤဒီးဆူညါနတလိၣ်လဲၤဟးနီတကၠိၢ်လၢၤဘၣ်. ပာ်တ့ၢ်ကွံာ်ဝဲဒၣ်နဖိလၢယဒဲပူၤဒီး အိၣ်ဖဲအံၤကဲလံ. မ့တမ့ၢ်ဘၣ်တခီနမ့ၢ်ဟးလၢတၢ်ချၢန့ၣ် ဘၣ်သ့ၣ်သ့ၣ်ပှၤသဝီဖိသ့ၣ်တဖၣ်န့ၣ် မ့ၢ်ထံၣ်နသုဒီးကဖီအီၣ်နသုန့ၣ်လီၤနီၤ. အဃိန့ၣ် အဝဲမၢဝဲဒၣ် ယုၢ်အမိၢ်တဒုဒီးအဖိယဲၢ်ဒုန့ၣ် အိၣ်ဝဲဒၣ်လၢဟံၣ်ပူၤန့ၣ်လီၤ. ဒီးလၢခံတနံၤ ဆၢကတီၢ်ဖဲအဝဲလဲၤဃ့အီၣ်တၢ်လၢစ့ပူၤဒီး န့ၢ်ဘၣ်ဝဲဒၣ်စ့တပၢၢ်ခံပၢၢ်အခါန့ၣ် အဝဲဟဲက့ၤပှ့ၤအီၣ်ဝဲဒၣ်ကိၣ်ဖိနီၢ်ဖိလၢ ယုၢ်မိၢ်တဒုဒီးအဖိယဲၢ်ဒုအဂီၢ်န့ၣ်လီၤနီၤ. ဒီးဖဲအဝဲဟဲက့ၤတုၤလၢအဒဲပူၤအခါန့ၣ် ယုၢ်ဒီဖိမိၢ်သ့ၣ်တဖၣ်အံၤ သ့ၣ်ညါဝဲဒၣ်လၢဖုမီၤကျိန့ၣ်ဟဲက့ၤလံထံဃီန့ၣ် ဟဲစံၣ်ကီးဝဲဒၣ်လၢဖုမီၤကျိအအိၣ်န့ၣ်လီၤနီၤ. ဒီးမ့မ့ၢ်လၢဖုမီၤကျိဒု ဒုးအီၣ်ဝဲသ့ၣ်ကိၣ်န့ၣ်လီၤနီၤ. ဒီးဆၢကတီၢ်ဖဲန့ၣ်အခါ ဘၣ်ဝဲဒၣ်လၢလ့ငဲၤန့ၣ် ဟဲလီၤဝဲဒၣ်လၢစံာ်ပျီပူၤဒီးဟဲမၤတၢ်န့ၣ်လီၤနီၤ. ဒီးပျဲတုၤလ့ငဲၤန့ၣ်ထံၣ်ဝဲဒၣ်လၢ ဖုမီၤကျိန့ၣ်ဒုးအီၣ်ဝဲဒၣ်ယုၢ်သ့ၣ်တဖၣ်အံၤကိၣ်ထံဃီန့ၣ် အဝဲစံးဝဲဒၣ်ဖုမီၤကျိန့ၣ်လီၤ. ဒီးဖုမီၤကျိ ယုၢ်သ့ၣ်တဖၣ်အံၤနဘုၣ်အီၤန့ၣ်. ဒီးဖဲန့ၣ်ဖုမီၤကျိန့ၣ်တဲအီၤ တမ့ၢ်ဘၣ်, ယုၢ်တခါအံၤတမ့ၢ်ယဘုၣ်ဘၣ်. အနီၢ်ကီၢ်န့ၣ် ယမၤစၢၤဝဲသ့ၣ်အီၤ. ဘၣ်တနၤယမံတန့ၢ်ဘၣ်အဃိန့ၣ် ယလဲၤဟးလိာ်ကွဲဝဲဒၣ်လၢစံာ်ပျီပူၤဒီး ယထံၣ်ဝဲဒၣ်လၢ ယုၢ်မိၢ်ဒၢတဒုအံၤ ဘၣ်ဝဲဒၣ်ဒီးပှၤသဝီဖိသ့ၣ်တဖၣ်န့ၣ်ဆဲးလီၤဒၣ်န့ၣ်လီၤ. ဒီးဖဲန့ၣ်ယမၤစၢၤဒီးယဆိကမိၣ်လၢအဝဲတဟဲက့ၤလၢယအိၣ်ဘၣ်န့ၣ်လီၤ. တယံာ်ဘၣ်ဒီးအဝဲသ့ၣ်ဟဲက့ၤကဒါလၢယအိၣ် ပၣ်ဃုာ်ဝဲဒၣ်ဒီးအဖိယဲၢ်ဒုန့ၣ်လီၤ. ဒီးယသူၣ်ကညီၤသးကညီၤဘၣ်အဝဲသ့ၣ်အဃိန့ၣ် ယဘုၣ်အီၤန့ၣ်လီၤနီၤ. ဒီးမ့မ့ၢ်လၢလ့ငဲၤဒီးဆိကမိၣ်ဝဲဒၣ်လၢသးပူၤန့ၣ်လီၤ. ဖုမီၤကျိဧၢ, ဖုမီၤကျိနၤတဂၤအံၤ နမၤအါထီၣ်နတၢ်မၤဒီးလံ. နနီၢ်ကစၢ်မးနဘၣ်ကွၢ်ထွဲလီၤနကစၢ်ပှၢ်တဃဲး, ကဲနကဘုၣ်ဒီးယုၢ်ယဲၢ်ဒုဃုဒုအံၤန့ၣ်. ဒီးဖဲန့ၣ်တဲဝဲဒၣ်ဖုမီၤကျိန့ၣ်လီၤ. အိ, ဒီးနတၢ်အံၤနပျၢ်ကွံာ်လီၤလၢပှၢ်ပူၤဝံၤဧါ. နဘုၣ်ကဲဃၢဃၢကဲထီၣ်တၢ်ကီတၢ်ခဲလၢနဂီၢ်ဒီး. ဖုမီၤကျိန့ၣ်တဲအီၤ တဘၣ်နီတမံၤဘၣ်. ခဲခဲအံၤယအိၣ်မူထဲတဂၤဧိၤဒီးယသမုၣ်သကိးတအိၣ်ဘၣ်အဃိန့ၣ်, ယဆိကမိၣ်ဒီးယကဘုၣ်ဝဲသ့ၣ်ဒီးယကပာ်ကဲဝဲသ့ၣ်လၢယသကိးန့ၣ်လီၤနီၤ. ဝံၤဘျီန့ၣ်စံးဝဲဒၣ်လ့ငဲၤန့ၣ်လီၤ. ဒီးမၤသးဒ်လဲၣ်လ့ငဲၤ, အခဲအံၤနကဆါလီၤနစံာ်ပျီတဘ့ၣ်လၢၤဧါ. မ့တမ့ၢ်တခီ, နကမၤဒ်လဲၣ်နၤ မ့ၢ်နတဲယၤကသ့ဧါ. ဘၣ်မနုၤဃိလဲၣ်န့ၣ် ဖုမီၤကျိန့ၣ်အဲၣ်ဒိးသ့ၣ်ညါဝဲဒၣ်လံ. လ့ငဲၤမ့ၢ်ဆါလီၤဝဲဒၣ်တၢ်လီၢ်တၢ်ကျဲတခါအံၤဒီး ဒ်သိးဒီးအနီၢ်ကစၢ်စ့ၢ်ကီး ကကတဲာ်ကတီၤသးဒီးကလဲၤအိၣ်ဝဲဒၣ်တၢ်လီၢ်လၢအဂၤန့ၣ်လီၤနီၤ. ဒီးဖဲလ့ငဲၤန့ၣ်တဲအီၤ, အိ, ဖုမီၤကျိဧၢ, ယဆိကမိၣ်သးဒီးယတဆါဒံးဘၣ်. ယကခိးကနၣ်ထံဆိဘၣ်ကဲန့ၣ်လီၤ. ဒ်လဲၣ်အံၤဒ်လဲၣ်အံၤ ယကတဲကျၢၤနၤနီၤ တဲဝဲဒၣ်. ဝံၤဘျီန့ၣ် အဝဲလဲၤမၤတၢ်လၢစံာ်ပျီပူၤန့ၣ်လီၤ. ဒီးလၢခံတနံၤ, ဆၢကတီၢ်ဖဲဖုမီၤကျိလဲၤဃ့အီၣ်တၢ်လၢစ့တၢ်ပူၤဝံၤဒီး ဟဲက့ၤဝဲနုာ်လီၤဝဲဒၣ်လၢဒဲပူၤအခါန့ၣ်, အနီၢ်ကစၢ်န့ၣ်ဖုးဘၣ်မၤအသးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, ထံၣ်ဝဲဒၣ်လၢယုၢ်အမိၢ်တဒုအံၤ အ့ၣ်ဃာ်ဝဲဒၣ်ဒီးစ့ထူတဘ့ၣ်လၢအထးခိၣ်လိၤဒီး ဟဲအီၤဝဲဒၣ်လၢဖုမီၤကျိအအိၣ်ဒီးဟဲဟ့ၣ်လီၤအီၤန့ၣ်လီၤနီၤ. ဖဲန့ၣ်အခါဖုမီၤကျိန့ၣ် အဝဲကွၢ်ထံဝဲဒၣ်စ့ထူတဘ့ၣ်အံၤဒီး အဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. မ့ၢ်အကဲဝဲဒၣ်စ့ထူအနီၢ်ကီၢ်တနီၢ်ကီၢ်န့ၣ်လီၤနီၤ. ဝံၤဘျီန့ၣ်စံးဝဲဒၣ်ယုၢ်အမိၢ်တဒုအံၤန့ၣ်လီၤ. ဒီးစ့ထူတဘ့ၣ်န့ၣ်လဲၤဟံးဖဲလဲၣ်, ဒီးနလဲၤအီၣ်ဟုၣ်ပှၤဂၤတၢ်ဝါ, မ့တမ့ၢ်တခီဘၣ်မနုၤဃိနဘၣ်ဟ့ၣ်လီၤယၤလဲၣ်နီၤ. ဒီးဖဲအံၤယုၢ်အမိၢ်တဒုကွၢ်ထီၣ်ဝဲဒၣ် ဖုမီၤကျိမဲာ်ဒီး လီၤဂာ်ဝဲဒၣ်လၢပဒိးပဒ့ၣ်တၢ်ဒီးတဲဝဲဒၣ်ယုၢ်ကျိာ်ဒီးအခီပညီန့ၣ် အဲၣ်ဒိးတဲဝဲဒၣ်ဖုမီၤကျိလၢ တၢ်ဘျုးဒိၣ်မးလီၤနီၤ, လၢနမၤစၢၤယၤအဃိန့ၣ်, ခဲခဲအံၤယအိၣ်ဖျဲၣ်ထီၣ်ဘၣ်ဝဲဒၣ် ယဖိသ့ၣ်တဖၣ်အံၤဂ့ၤဂ့ၤဘၣ်ဘၣ်ဒီး နဟ့ၣ်လီၤအီၣ်ယၤတၢ်အီၣ်တၢ်အီ ဒီးနကွၢ်ထွဲဝဲဒၣ်ယၤဒီး ယဖိသ့ၣ်တဖၣ်အံၤအဃိန့ၣ်, ယအဲၣ်ဒိးက့ၤမၤဆၢကၣ်နၤန့ၣ်လီၤနီၤ. ဒီးဖဲန့ၣ်ဝံၤ ဖုမီၤကျိန့ၣ်လီၤဂာ်ဝဲဒၣ်လၢကနၢ်ပၢၢ်ဝဲဒၣ် ယုၢ်တဒုအံၤဒုးနဲၣ်ဖျါထီၣ်အီၤန့ၣ်လီၤနီၤ. အဃိန့ၣ် အဝဲပာ်ခူသူၣ်အီၤဝဲဒၣ်စ့ထူတဘ့ၣ်န့ၣ်ဒီး သးအုးဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်န့ၣ်ကထံၣ်ဝဲဒၣ်န့ၣ်လီၤနီၤ. ဒီးလၢခံတနံၤ အဝဲအဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. စ့ထူတဘ့ၣ်လၢ ယုၢ်မိၢ်တဒုအံၤဟ့ၣ်လီၤအီၤန့ၣ် ကဲဝဲဒၣ်ထူနီၢ်ကီၢ်တနီၢ်ကီၢ်န့ၣ် အဝဲကလဲၤမၤကွၢ်ဝဲဒၣ်န့ၣ်လီၤနီၤ. ဒီးတနံၤညါအံၤဖုမီၤကျိန့ၣ် တလဲၤဃ့အီၣ်တၢ်လၢစ့တၢ်ပူၤလၢၤဘၣ်. မ့မ့ၢ်တခီလဲၤဝၢ်လီၤဝဲဒၣ်လၢသဝီပူၤဒီးလဲၤဝဲဒၣ်လၢပှၤပှ့ၤဝဲဒၣ်ထူစဲးတဖျၢၣ်န့ၣ်လီၤနီၤ. ဒီးဖဲန့ၣ်အဝဲလဲၤစံးဝဲဒၣ် ထူစဲးတဖျၢၣ်အံၤအကစၢ်ဒီး တဲဝဲဒၣ်န့ၣ်လီၤ. ဖိဒိၣ်ခွါဧၢ, နကွၢ်န့ၢ်ဖုဖုစ့ထူတဘ့ၣ်အံၤဒ်ကဲဝဲဒၣ်စ့ထူနီၢ်ကီၢ်တနီၢ်ကီၢ်ဧါနီၤ. ဒီးဖဲန့ၣ်စဲးကစၢ်တဂၤအံၤ ကွၢ်ဝဲဒၣ်ဒီးတဲဝဲဒၣ်ဖုမီၤကျိန့ၣ်လီၤ. နစ့ထူတဘ့ၣ်အံၤကဲဝဲဒၣ်ထူနီၢ်ကီၢ်န့ၣ်လီၤ. မ့ၢ်သ့န့ၣ်နကဆါန့ၢ်ယၤ, ဒီးခဲအံၤယပှ့ၤဝဲဒၣ်ထူန့ၣ်လီၤနီၤ. ဖုမီၤကျိန့ၣ်ဆိကမိၣ်ထံတၢ်တစိၢ်ဖိဒီး တဲဝဲဒၣ်စဲးကစၢ်န့ၣ်လီၤ. ဂ့ၤလံ မ့ၢ်န့ၣ်န့ၣ် ယကဆါန့ၢ်နၤန့ၣ်လီၤနီၤ. ဒီးဖဲအံၤစဲးကစၢ်တဂၤထုးထီၣ်ဝဲဒၣ်စ့ဒီဒူၣ်ဒီထၢဒီးဟ့ၣ်လီၤဝဲဒၣ်ဖုမီၤကျိန့ၣ်လီၤနီၤ. ပျဲတုၤဖုမီၤကျိထံၣ်ဝဲဒၣ်စ့သ့ၣ်တဖၣ်အံၤဒီဒူၣ်ဒီထၢထံဃီန့ၣ်, အနီၢ်ကစၢ်န့ၣ်ကၠီၣ်ထံအသးလၢ ဝံၤဘျီန့ၣ် အဝဲဟံးထီၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်ဒီး ပုၢ်နုာ်လီၤဝဲဒၣ်လၢထၢၣ်ပူၤဒီးဟးက့ၤဝဲဒၣ်လၢအဒဲလီၢ်လံၤဖီဃးတဖျၢၣ်န့ၣ်အပူၤန့ၣ်လီၤနီၤ. ဒီးဖဲန့ၣ်အဝဲဆိကမိၣ်ထီၣ်ဝဲဒၣ်လၢအသးပူၤန့ၣ်လီၤ. ယုၢ်တဒုအံၤမၤစၢၤယၤယဲအံၤ, ဒီးခဲအံၤယအိၣ်ဝဲဒၣ်ဒီးကျိၣ်စ့ဒီဒူၣ်ဒီထၢ, ဒီးယမ့ၢ်လဲၤပှ့ၤဝဲဒၣ်လၢစ့တၢ်အပူၤဒုး, ဘၣ်သ့ၣ်သ့ၣ်, ပှၤသဝီဖိသ့ၣ်တဖၣ်န့ၣ် ကသံကွၢ်ယၤလၢနလဲၤဃုဝဲဒၣ်ကျိၣ်စ့သ့ၣ်တဖၣ်အံၤဖဲလဲၣ်. အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤဒုး ယကဘၣ်စဲးဃ့အီၣ်ဒၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, အမ့ၢ်တစဲးဃ့အီၣ်ဒၣ်ဘၣ်န့ၣ် သးဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် ကသ့ၣ်ညါဝဲဒၣ်န့ၣ်လီၤ, လၢအလဲၤမၤန့ၢ်ဝဲဒၣ်ထူဖဲလဲၣ်နီၤ. ဒီးဖဲတၢ်တနံၤန့ၣ် ခီဖျိလၢဖံသီသံၣ်န့ၣ် တထံၣ်ဝဲဒၣ်လၢ ဖုမီၤကျိန့ၣ်ဟဲဃ့အီၣ်ဒၣ်ဘၣ်အဃိန့ၣ်, သူၣ်ကိၢ်သးဂီၤဒၣ်လၢအဂီၢ်န့ၣ်လီၤနီၤ. ဝံၤလီၤန့ၣ် အဝဲဟဲဟးဝဲဒၣ်လၢဖုမီၤကျိအဒဲပူၤဒီးဟဲကွၢ်အီၤန့ၣ်လီၤ. ဖဲန့ၣ်အခါထံၣ်ဝဲဒၣ်လၢဖုမီၤကျိန့ၣ် ဆ့ၣ်နီၤမၤတၢ်လၢအဒဲကပၤန့ၣ်လီၤ. ဖံသီသံၣ်န့ၣ်လဲၤအီၣ်ဝဲဒၣ်လၢဖုမီၤကျိအအိၣ်ဒီးတဲအီၤန့ၣ်လီၤ. ဖုပှၢ်ကၠံဧၢ, မ့ၢ်တနံၤညါအံၤနအိၣ်တဆူၣ်ဘၣ်ဝဲ, ဒီးဘၣ်မနုၤဃိတနံၤညါအံၤနတလဲၤဃ့အီၣ်ဒၣ်လၢၤဘၣ်လဲၣ်. ယသူၣ်ကိၢ်သးဂီၤဒၣ်လၢနဂီၢ်အဃိန့ၣ်, ယဟဲဟးအိၣ်သကိးနၤန့ၣ်လီၤ. လၢယဟဲပှ့ၤန့ၢ်နၤဒီးတၢ်သူတၢ်သၣ်တစဲးတမှဲၤန့ၣ်လီၤ. ဝံၤဘျီန့ၣ် အဝဲဟ့ၣ်လီၤဝဲဒၣ်ဖုမီၤကျိန့ၣ်လီၤနီၤ. မ့မ့ၢ်လၢဖုမီၤကျိဒီး တဲဝဲဒၣ်ဖံသီသံၣ်န့ၣ်လီၤ. အိ, မုၢ်ပှၢ်ကၠံ, ယၤန့ၣ်တဘၣ်နီတမံၤဘၣ်. ယဆိကမိၣ်သးတနံၤညါအံၤ ယတူၢ်ဘၣ်ဝဲဒၣ်လၢတၢ်ကၢၣ်အသးအဃိန့ၣ်, ယအိၣ်ဘှံးအိၣ်သါန့ၣ်လီၤနီၤ. ဝံၤဘျီန့ၣ် ဖံသီသံၣ်န့ၣ်က့ၤဝဲဒၣ်လၢအဟံၣ်န့ၣ်လီၤ. ဒီးလၢခံတနံၤ တချုးလၢဖုမီၤကျိလဲၤဃ့အီၣ်တၢ်ဒံးဘၣ်အခါန့ၣ်, အိၣ်အိၣ်ယုၢ်မိၢ်တဒုဟဲလၢအအိၣ်ဒီးလံနီၤ. ဟဲကၠီၤဝဲဒၣ်ဒီးစ့ထူလၢသီတဘ့ၣ်န့ၣ်လီၤ. ဒီးဖဲန့ၣ်ဖုမီၤကျိန့ၣ် ကွၢ်လီၤဝဲဒၣ်စ့ထူတဘ့ၣ်ဒီး ကဲဝဲဒၣ်စ့ထူလီၤဂာ်ဝဲဒၣ်ဒ်သိးမဟါက့ၤအဝဲလဲၤဆါဝဲဒၣ်တဘ့ၣ်န့ၣ်လီၤ. အဃိန့ၣ် အဝဲသ့ၣ်ညါဝဲဒၣ်လံ, ကဲဝဲဒၣ်ထူနီၢ်ကီၢ်န့ၣ်လီၤနီၤ. ဝံၤဘျီန့ၣ် အဝဲဟံးထီၣ်ဝဲဒၣ်စ့ထူတဘ့ၣ်န့ၣ်ဒီး ပာ်ခူသူၣ်အဝဲဒၣ်မူးမူးနီၢ်နီၢ်န့ၣ်လီၤနီၤ. ဒီးဖဲန့ၣ်အဝဲဟ့ၣ်လီၤဝဲဒၣ် ယုၢ်မိၢ်ပှၢ်ဒုးကိၣ်ဖိနီၣ်ဖိတစဲးတမှဲၤဒီး ယုၢ်မိၢ်ပှၢ်တဒုက့ၤဝဲနုာ်လီၤဝဲဒၣ်လၢတဃာ်ကျါန့ၣ်လီၤ. မ့မ့ၢ်လၢဖုမီၤကျိဒီး အဝဲဝံထီၣ်ဝဲဒၣ်အထၢလီၢ်လံၤဒီးကၠီၤထီၣ်ဝဲဒၣ်ဒီး အလီၢ်ခီၣ်လီၢ်လံၤတဘ့ၣ်န့ၣ်ဒီး လဲၤဝဲနုာ်လီၤဝဲဒၣ်လၢစ့တၢ်ပူၤဒီး လဲၤဆ့ၣ်နီၤဝဲဒၣ်လၢကျဲကပၤဒီးဃ့အီၣ်တၢ်န့ၣ်လီၤ. ဒီးအခဲအံၤမတဂၤမးတသ့ၣ်ညါဘၣ်. ဖုမီၤကျိန့ၣ် အိၣ်ဝဲဒၣ်ဒီးယုၢ်တဒုလၢ ဟ့ၣ်အီၤထူကိးနံၤဒဲး, ဒီးအခဲအံၤအကျိၣ်အစ့န့ၣ်အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. ဘၣ်ဆၣ်ဒီးပှၤသဝီဖိလၢ အဆါတၢ်သ့ၣ်တဖၣ်န့ၣ်ဒုး ပျဲတုၤထံၣ်ဝဲဒၣ်ဖုမီၤကျိဒီးဆိကမိၣ်ဝဲဒၣ်လၢအသးပူၤန့ၣ်လီၤ. ဆံးလၢဖုမီၤကျိတဂၤအံၤ ကပတုာ်ဃ့အီၣ်တၢ်, ဒီးဆံးလၢအဖိအလံၤသ့ၣ်တဖၣ်န့ၣ် ကဟဲက့ၤလၢအအိၣ်ဒီးကဟဲက့ၤမၤစၢၤအီၤ. တၢ်အံၤမ့မ့ၢ်လၢယမိၢ်ယပၢ်ဒုး ယတမၢဟးဃ့အီၣ်တၢ်ကဲအံၤဘၣ်နီၤ. ဒီးဖဲန့ၣ်အခါ ဖံသီသံၣ်န့ၣ် ဟဲပှ့ၤဝဲဒၣ်ထံတကိးဒီးဟဲဟ့ၣ်လီၤဝဲဒၣ်ဖုမီၤကျိန့ၣ်လီၤ. ဝံၤဘျီန့ၣ်တဲဝဲဒၣ်ဖုမီၤကျိန့ၣ်လီၤနီၤ. ဖုမီၤကျိဧၢ, ဒီးတနံၤညါအံၤနလီၤတိၢ်လီၤဆီဒၣ်လဲာ်နၤ. ကိးနံၤကိးနံၤဖဲယထံၣ်ဝဲဒၣ်လၢနဆ့ၣ်နီၤဃ့အီၣ်တၢ်အခါ, နမဲာ်သၣ်လီၤစဲၤနါလီၤစဲၤ. ဘၣ်ဆၣ်ဒီးတနံၤညါအံၤလီၤဂာ်ဝဲဒၣ်လၢနမဲာ်သၣ်န့ၣ် တလီၤစိၣ်လီၤစဲၤဘၣ်, ဒီးလီၤဂာ်ဝဲဒၣ်လၢနကသူၣ်ဖှံသးညီန့ၣ်လီၤ. မ့ၢ်တၢ်မနုၤကဲထီၣ်သးဒီးနၤလဲၣ်နီၤ. အနီၢ်ကီၢ်န့ၣ်ဖုမီၤကျိန့ၣ် ဟဲဃ့အီၣ်တၢ်သနာ်က့လၢအသးကံၢ်ပူၤန့ၣ်နီၤ, တအဲၣ်ဒိးန့ၢ်ဝဲဒၣ်ပှၤဂုၤပှၤဂၤကျိၣ်စ့ဒီးပှၤဂုၤပှၤဂၤတၢ်အီၣ်တၢ်အီသ့ၣ်တဖၣ်န့ၣ်ဘၣ်. မ့မ့ၢ်တခီ လၢအနီၢ်ကစၢ်အဂီၢ်န့ၣ် တၢ်ကီတၢ်ခဲတအိၣ်လၢၤဘၣ်အဃိန့ၣ် တဘျီညါအံၤ အမဲာ်သၣ်န့ၣ်ဖျါဝဲဒၣ်နံၤကမှံနီၤ. ဝံၤဘျီန့ၣ်တဲဝဲဒၣ်ဖံသီသံၣ်န့ၣ်လီၤ. အိ, တဘၣ်နီတမံၤဘၣ်. တနံၤညါအံၤလီၤဂာ်ဝဲဒၣ်လၢယတူၢ်ဘၣ်လၢယသးဖှံအဃိန့ၣ်, ယမဲာ်သၣ်န့ၣ်နံၤကမှံကဲအံၤန့ၣ်လီၤနီၤ. ဒီးလၢဟါလီၤခီ ဆၢကတီၢ်ဖဲဖုမီၤကျိဟးက့ၤဝဲနုာ်လီၤဝဲဒၣ်လၢအဒဲပူၤအခါန့ၣ်, အိၣ်အိၣ်လ့ငဲၤန့ၣ်ဟဲလၢအအိၣ်န့ၣ်လီၤနီၤ. ဒီးလ့ငဲၤန့ၣ်တဲဝဲဒၣ်ဖုမီၤကျိန့ၣ်လီၤ. ဖုမီၤကျိဧၢ, မ့ၢ်ယၤတဂၤအံၤယကဘၣ်မၤယဲလဲၣ်ယသ့ၣ်ညါလၢၤဘၣ်. ယမိၢ်ဒီးယပၢ်ခံဂၤအတၢ်ဆါအီၤဒီးတဘျါနီတဘျီလၢၤယဘၣ်. ဒီးခဲကဲယကျိၣ်ယစ့အီၤဒီးတအိၣ်လၢၤယဘၣ်. ကျိၣ်စ့လၢယလဲၤဃ့လိဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်န့ၣ်အအိၣ်ဒီး အအ့ၣ်အဆံၣ်ထီၣ်ဝဲဒၣ်ဒီဒူၣ်ဒီထၢဒီး ခဲကဲအံၤအဝဲသ့ၣ်ဟဲမၤကိၢ်မၤဂီၤယၤန့ၣ်လီၤ. ဒီးယကဆါလီၤဝဲဒၣ်ယတၢ်လီၢ်တၢ်ကျဲဒီး အခဲအံၤသဝီသးပှၢ်စ့ၢ်ကီးတဲဝဲဒၣ်လၢ အပှ့ၤတသ့ဒံးဘၣ်န့ၣ်လီၤနီၤ. ဒီးယကဘၣ်မၤယဲလဲၣ်ယသ့ၣ်ညါဘၣ်. ဖဲန့ၣ်ဖုမီၤကျိန့ၣ် ကွၢ်လီၤဝဲဒၣ်လ့ငဲၤဒီး ထံၣ်ဝဲဒၣ်လၢလ့ငဲၤန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ် မဲာ်လီၤစဲၤနါလီၤစဲၤဒီး အနီၢ်ကစၢ်စ့ၢ်ကီးတူၢ်ဘၣ်တမုာ်ဘၣ်နီၤ. အဃိန့ၣ် အဝဲက့ၤဝဲနုာ်လီၤဝဲဒၣ်လၢဟံၣ်ကိပူၤဒီး ဟံးထီၣ်ဝဲဒၣ်စ့ထူတဘ့ၣ်လၢ ယုၢ်တဒုန့ၣ်ဟဲဟ့ၣ်လီၤန့ၣ်လီၤ. ဝံၤဘျီန့ၣ်တဲဝဲဒၣ်လ့ငဲၤန့ၣ်လီၤ. လ့ငဲၤဧၢ, အအံၤန့ၣ်ကဲဝဲဒၣ်စ့ထူတဘ့ၣ်လၢ ယပာ်ဘၣ်အီၤက့ၤဝဲဒၣ်ဖးယံာ်လံန့ၣ်လီၤ. နလဲၤဆါလီၤဝဲဒၣ်စ့ထူတဘ့ၣ်ဒီး လဲၤလီၢ်ကွံာ်နကမၣ်သ့ၣ်တဖၣ်န့ၣ်, ဒီးလဲၤပှ့ၤဝဲဒၣ်ကသံၣ်ကသီလၢနမိၢ်ဒီးနပၢ်အဂီၢ်န့ၣ်လီၤနီၤ. ပျဲတုၤလ့ငဲၤန့ၣ်ထံၣ်ဝဲဒၣ်လၢ ဖုမီၤကျိန့ၣ် အိၣ်ဝဲဒၣ်ဒီးစ့ထူတဘ့ၣ်အဃိန့ၣ်, အနီၢ်ကစၢ်န့ၣ်ကမၢကမၣ်ဒိၣ်မးန့ၣ်လီၤနီၤ. ဝံၤဘျီန့ၣ်သံကွၢ်ဝဲဒၣ်ဖုမီၤကျိန့ၣ်လီၤ. ဒီးဖုမီၤကျိ, နအိၣ်သ့ဒီးနစ့ထူယဲဒီးနလဲၤဃ့ရၣ်ဒံး. အါ, ယတတူၢ်လိာ်ဘၣ်, ယတတူၢ်လိာ်ဘၣ်. တၢ်ကီတၢ်ခဲလၢအအိၣ်ဒီးယၤန့ၣ်ကဲဝဲဒၣ်ယတၢ်ကီတၢ်ခဲ, အတဘၣ်ဃးဒီးနၤဘၣ်. အဃိန့ၣ်တလိၣ်မၤစၢၤယၤတဂ့ၤ. ယကဂုာ်ကျဲးစၢးမၤဝဲဒၣ်လၢယကစၢ်အကိတဲာ်န့ၣ်လီၤနီၤ. ဒီးဖဲအံၤဖုမီၤကျိန့ၣ်တဲအီၤ, လ့ငဲၤဧၢ, လ့ငဲၤဧၢ, နမၤယဲန့ၣ်တသ့ဘၣ်. နသ့ၣ်ညါယၤ, ခီဖျိလၢနဒုးအိၣ်ယၤ လၢနစံာ်ပျီပူၤ, ဒီးလၢနဒဲလီၢ်လံၤဖီဃးတဖျၢၣ်အံၤအပူၤအဃိန့ၣ်, ယအဲၣ်ဒိးက့ၤမၤဂ့ၤဆၢကၣ်နၤန့ၣ်လီၤ. တူၢ်လိာ်နဲအီၤ, တဘၣ်နီတမံၤဘၣ်လၢယဂီၢ်န့ၣ်တလိၣ်ကိၢ်တဂ့ၤနီၤ. ဒီးဖဲန့ၣ်ခီဖျိလၢဖုမီၤကျိန့ၣ်မၢန့ၢ်ဆူၣ်ဝဲဒၣ်လ့ငဲၤအဃိန့ၣ်, လ့ငဲၤတၢ်ဃုထၢလၢအဂုၤအဂၤအီၤဒီးတအိၣ်ဘၣ်ဒီး, အဝဲဟံးဝဲဒၣ်စ့ထူတဘ့ၣ်န့ၣ်ဒီး လဲၤဆါလီၤဝဲဒၣ်ဝံၤ, လဲၤလီၢ်လီၤဝဲဒၣ်ကမူၤကမၣ်သ့ၣ်တဖၣ်န့ၣ် လဲၤကၠီဒီးဟဲက့ၤပှ့ၤဝဲဒၣ်ကသံၣ်ကသီလၢအမိၢ်ဒီးအပၢ်အဂီၢ်န့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ, ယုၢ်မိၢ်တဒုဒီးအဖိန့ၣ် ဟဲကၠီဝဲဒၣ်စ့ထူသ့ၣ်တဖၣ်အံၤကိးနံၤဒဲးန့ၣ်လီၤနီၤ. ဘၣ်တနံၤနံၤ ဟဲကၠီဝဲဒၣ်ခံဘ့ၣ်သၢဘ့ၣ်, တနံၤနံၤဟဲကၠီဝဲဒၣ်ထီၣ်ဘးဝဲဒၣ်လၢယဲၢ်ဘ့ၣ်ညါန့ၣ်လီၤနီၤ. မ့မ့ၢ်လၢဖုမီၤကျိဒီး ပျဲတုၤအဝဲဒိးန့ၢ်ဘၣ်ဝဲဒၣ်စ့ထူသ့ၣ်တဖၣ်အံၤအါထီၣ်အါထီၣ်ဒီး, အဝဲမၤဝဲဒၣ်ဒီးကသံၣ်ဖိတဖျၢၣ်, ဒီးစူၤဘၣ်ဝဲဒၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, နာ်ဝဲဒၣ်လၢမုၢ်တနံၤ စ့ထူသ့ၣ်တဖၣ်အံၤန့ၣ် လဲၤဆါလီၤဝဲဒၣ်ဒီး ကမၤစၢၤဝဲဒၣ်ပှၤဖှီၣ်ဖိယာ်ဖိ, မ့တမ့ၢ်တခီလူၤမၤစၢၤဝဲဒၣ် ပှၤသဝီဖိလၢအဘၣ်ကီဘၣ်ခဲန့ၣ်လီၤနီၤ. လီၤဆီဒၣ်တၢ်လ့ငဲၤန့ၣ်လီၤ. ဒီးဘၣ်တနံၤ ဆၢကတီၢ်ဖဲဖုမီၤကျိလဲၤဃ့အီၣ်ဒၣ်လၢစ့တၢ်ပူၤအခါန့ၣ်, အဝဲထံၣ်ဝဲဒၣ်လၢ ဖံသီသံန့ၣ်အိၣ်တဆူၣ်အါဘၣ်နီၤ. ဒီးဖဲန့ၣ် အဝဲလဲၤပှ့ၤဝဲဒၣ်တၢ်သူတၢ်သၣ်ဒီး ထံဖိတစဲးတမှဲၤဒီးလဲၤဝဲဒၣ်လၢ ဖံသီသံအအိၣ်ဒီးစံးအီၤန့ၣ်လီၤ. ဒီးမုၢ်ပှၢ်ကၠံဧၢ, တနံၤညါယကွၢ်နၤလီၤဂာ်ဝဲဒၣ်လၢနအိၣ်တဆူၣ်ဘၣ်လဲၣ်. မ့ၢ်နဘၣ်စ့ၢ်ကီးတၢ်မနုၤလဲၣ်. လၢအံၤယဟဲပှ့ၤန့ၢ်နၤတၢ်သူတၢ်သၣ် ဒီးထံဖိတနီၤန့ၣ်လီၤ. အီၤအီၤဒ်သိးနဂံၢ်နဘါကအိၣ်နီၤ. ဒီးမ့မ့ၢ်လၢဖံသီသံဒီး တူၢ်ဘၣ်ဝဲဒၣ်ကမၢကမၣ်ဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, ကိးနံၤကိးနံၤဖုမီၤကျိန့ၣ်ဃ့အီၣ်ဒၣ်ဒီး စ့တဘၣ်မးတန့ၢ်. တနံၤညါအံၤအိၣ်အိၣ်ဟဲပှ့ၤန့ၢ်ယၤတၢ်သူတၢ်သၣ်သ့ၣ်တဖၣ်အံၤဒီဒူၣ်ဒီထၢ, ဒီးတကးဒံးဘၣ်, ဟဲပှ့ၤစ့ၢ်ကီးဝဲဒၣ်ဒီးထံဖိနိဖိန့ၣ်လီၤ. အဃိန့ၣ်အဝဲစံးဝဲဒၣ်ဖုမီၤကျိန့ၣ်လီၤ. ဒီးဖုမီၤကျိ, ကျိၣ်စ့လၢနပှ့ၤတၢ်သ့ၣ်တဖၣ်အံၤမ့ၢ်နလဲၤဟံးဖဲလဲၣ်. ဖုမီၤကျိန့ၣ်တဲအီၤ တလိၣ်ကိၢ်တဂ့ၤ, တလိၣ်ကိၢ်တဂ့ၤ. တနံၤညါအံၤ ယဟဲဃ့အီၣ်တၢ်ဒီး ယဒိးန့ၢ်ဘၣ်ဝဲဒၣ်စ့ဒီဒူၣ်အဃိန့ၣ်, ယပှ့ၤအီၣ်ယၤနၤန့ၣ်လီၤ. ဒီးဘၣ်တနံၤ, ဆၢကတီၢ်ဖဲဖုမီၤကျိဆ့ၣ်နီၤအိၣ်ဘှံးအိၣ်သါဝဲဒၣ်လၢအဒဲမဲာ်ညါအခါန့ၣ်, အိၣ်အိၣ်အဖိခွါဒိၣ်တဂၤ ဟးက့ၤဝဲဒၣ်လၢအအိၣ်ဒီးဆိကမိၣ်ဝဲဒၣ်လၢကဟးက့ၤဃ့ဝဲဒၣ်စ့လၢ ဖုမီၤကျိအအိၣ်န့ၣ်လီၤနီၤ. ဒီးဖဲန့ၣ်အဝဲတဲဝဲဒၣ်ဖုမီၤကျိန့ၣ်လီၤ. ပၢ်ဧၢ, ဟ့ၣ်လီၤယၤစ့ဒံး, ကဲကဲယလိၣ်ဘၣ်စ့ဒီး ယကလဲၤဂဲၤလိာ်ကွဲဝဲဒၣ်လီၢ်ကစၢ်ဒီးလဲၤပှ့ၤအီၣ်သ့န့ၣ်လီၤ. ဒီးမ့မ့ၢ်လၢဖုမီၤကျိဒီး တုၤဒၣ်လဲာ်အကျိၣ်အစ့အိၣ်, အထူသ့ၣ်တဖၣ်န့ၣ်အိၣ်ဝဲဒၣ်ဒီဒူၣ်ဒီထၢသနာ်က့ တဲဝဲဒၣ်အဖိခွါဒိၣ်တဂၤအံၤန့ၣ်လီၤ. ဖိခွါဧၢ, ဖိခွါ, နကွၢ်စၢ်မးနပၢ်ဒံး, ကိးနံၤဒဲးနပၢ်န့ၣ်ဘၣ်လဲၤဃ့အီၣ်ဒၣ်လၢစ့တၢ်ပူၤ ဒီးလိၤလိၤကအီၣ်ဘၣ်ဝဲဒၣ်, တဘျီတဘျီအဂီၢ်န့ၣ် တမ့ၢ်တၢ်လၢအညီဘၣ်. ဒီးအိၣ်အိၣ်နကဟဲက့ၤဃ့ဝဲဒၣ်စ့လၢယအိၣ်ဒီး, နကလဲၤဂဲၤလိာ်ကွဲဝဲဒၣ်လီၢ်ကစၢ်, ဒီးနကလဲၤပှ့ၤအီၣ်ဝဲဒၣ်သ့, နဆိကမိၣ်ဝဲဒၣ်နပၢ်န့ၣ်ကျိၣ်စ့အိၣ်န့ၣ်, ခဲကဲတၢ်တအိၣ်လီၤတဲာ်ဒီးယၤနီတမံၤလၢၤဘၣ်. ဒီးဒဲတဖျၢၣ်စံာ်တဘ့ၣ်လၢယအိၣ်ဝဲဒၣ်န့ၣ်, ကဲဝဲဒၣ်လ့ငဲၤအစံာ်ဒီးအဒဲန့ၣ်လီၤ. ဒီးခီဖျိလၢအသူၣ်ကညီၤသးကညီၤယၤဒီး, အအဲၣ်ဒိးမၤစၢၤယၤအဃိန့ၣ်, ဟ့ၣ်ယၤခွဲးဒီးယအိၣ်ဖဲအံၤသ့န့ၣ်လီၤနီၤ. ဒီးမ့မ့ၢ်လၢအဖိခွါဒိၣ်တဂၤအံၤန့ၣ်, ပျဲတုၤသ့ၣ်ညါဝဲဒၣ်လၢအပၢ်တဂၤအံၤတၢ်တအိၣ်လီၤတဲာ်ဒီးနီတမံၤလၢၤဘၣ်ထံဃီန့ၣ်, တကနၣ်ဃုာ်ဝဲဒၣ်အပၢ်ဘၣ်. မ့မ့ၢ်တခီကရီဟးထီၣ်ကွံာ်ဝဲဒၣ်လၢသဝီပူၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, သးအုးဝဲဒၣ်လၢမုၢ်တနံၤအပၢ်တဂၤအံၤမ့ၢ်သံဒီး, အကဘၣ်ဟံးဝဲဒၣ်မူဒါဒီးဟဲက့ၤမၤဘူၣ်မၤဘါထီၣ်ဒီးကလဲၤကျိၣ်လဲၤစ့န့ၣ်လီၤနီၤ. အဃိန့ၣ်စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ, အဖိခွါဒိၣ်တဂၤအံၤတကနၣ်ဃုာ်ဝဲဒၣ်ဖုမီၤကျိနီတဘျီလၢၤဘၣ်န့ၣ်လီၤနီၤ. ဒီးလၢခံတနံၤ, လ့ငဲၤန့ၣ်, ဟဲဝဲဒၣ်လၢဖုမီၤကျိအိၣ်ဒီးစံးဘျုးစံးဖှိၣ်အီၤဒိၣ်မးန့ၣ်လီၤ. ဝံၤဘျီန့ၣ်တဲဝဲဒၣ်ဖုမီၤကျိန့ၣ်လီၤ. ဖုမီၤကျိဧၢ, တၢ်ဘျုးဒိၣ်မးလီၤနီၤ. ခီဖျိလၢနဟ့ၣ်လီၤယၤနစ့ထူတဘ့ၣ်န့ၣ်အဃိန့ၣ်, ခဲကဲယလဲၤလီၢ်ဝဲဒၣ်ယကမၣ်သ့ၣ်တဖၣ်န့ၣ်တိၢ်လၢာ်လံ. ဒီးယပှ့ၤဘၣ်န့ၢ်ဝဲဒၣ်ကသံၣ်ကသီလၢယမိၢ်ယပၢ်အဂီၢ်တနီၤန့ၣ်လီၤ. သနာ်က့တလိၣ်ကိၢ်တဂ့ၤ, ယကက့ၤဟ့ၣ်ကဒါက့ၤနၤန့ၣ်လီၤ. ဒီးဖဲအံၤဖုမီၤကျိန့ၣ်တဲဝဲဒၣ်လ့ငဲၤန့ၣ်လီၤ. လ့ငဲၤဧၢ, လ့ငဲၤဧၢ, ကျိၣ်စ့သ့ၣ်တဖၣ်န့ၣ် တလိၣ်က့ၤဟ့ၣ်ကဒါယၤလၢၤတဂ့ၤ. ပာ်ကဲလၢယဟဲငါဝဲဒၣ်နဒဲတဖျၢၣ်အံၤဒီးလီၤတိၢ်လံန့ၣ်လီၤနီၤ. ဒီးဖဲန့ၣ်လ့ငဲၤန့ၣ် ကျဲကျါလီၤဝဲဒၣ်အခိၣ်န့ၣ်လီၤ. သနာ်က့တသ့ၣ်ညါဝဲဒၣ်ဘၣ်. အခဲအံၤ ခီဖျိလၢ ယုၢ်ဒီဖိမိၢ်သ့ၣ်တဖၣ်န့ၣ် မၤစၢၤဝဲဒၣ်ဖုမီၤကျိအဃိန့ၣ်, ဖုမီၤကျိန့ၣ်အိၣ်ဝဲဒၣ်ဒီးထူဒီဒူၣ်ဒီထၢဒီးမ့ၢ်ဆါလီၤဝဲဒၣ်န့ၣ်, ပှ့ၤဝဲဒၣ်သဝီတဖျၢၣ်န့ၢ်ဝဲဒၣ်ဒီဖျၢၣ်န့ၣ်လီၤနီၤ. ဒီးဖုမီၤကျိစ့ၢ်ကီးတတဲပျးဝဲဒၣ်ပှၤနီတဂၤအံၤဘၣ်. ဒ်သိးဒီးပှၤဂုၤပှၤဂၤသ့ၣ်တဖၣ်န့ၣ် အသုတသ့ၣ်ညါတဂ့ၤအဂီၢ်, ကိးနံၤဒဲးန့ၣ်, ဖုမီၤကျိန့ၣ်ဘၣ်ဟးစိာ်အသးဒီးဘၣ်လဲၤဃ့အီၣ်ဒၣ်လၢစ့ဒါပူၤ, ဒ်သရီစါတဂၤအသိးန့ၣ်လီၤနီၤ. ပှၤတနီၤနီၤတဲဆါအီၤ, ပှၤတနီၤနီၤဃါအီၤ, ဒီးပှၤတနီၤနီၤသူၣ်ကညီၤသးကညီၤအီၤန့ၣ်လီၤ. သနာ်က့ဖုမီၤကျိန့ၣ် တသူၣ်ဒိၣ်သးဖျိးဒီး တသူၣ်ဟ့သးဟ့ဝဲဒၣ်ပှၤသ့ၣ်တဖၣ်လၢတဲဆါအီၤဒီးဃါအီၤဘၣ်. မ့မ့ၢ်တခီနၢ်ပၢၢ်ဝဲသ့ၣ်န့ၣ်လီၤနီၤ. ဒီးစးထီၣ်ဖဲ လ့ငဲၤလီၢ်က့ၤဝဲဒၣ် အကမၣ်သ့ၣ်တဖၣ်န့ၣ်ဝံၤအလီၢ်ခံ, အနီၢ်ကစၢ်န့ၣ်ဂုာ်ကျဲးစၢးမၤတၢ်သပှၢ်ပှၢ်ဒီး ကျိၣ်စ့လၢကပှ့ၤန့ၢ်ဝဲဒၣ်ကသံၣ်ကသီလၢအမိၢ်အပၢ်အဂီၢ်န့ၣ် အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤနီၤ. ဒီးတကးဒံးဘၣ်, တခီတဘျီ ဖုမီၤကျိန့ၣ် ပှ့ၤအီၣ်စၢၤတၢ်အီၣ်တၢ်အီဒီး မၢဝဲဒၣ်လ့ငဲၤန့ၣ်က့ၤဟ့ၣ်လီၤဝဲဒၣ်အမိၢ်ဒီးအပၢ်န့ၣ်လီၤ. ဒီးမ့မ့ၢ်လၢဖံသီသံၣ်ဒီး ခီဖျိလၢဖုမီၤကျိန့ၣ်ဂုာ်ကျဲးစၢးမၤစၢၤခူသူၣ်အီၤသပှၢ်ပှၢ်အဃိန့ၣ်, ခဲခဲအံၤအတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ် က့ၤဂ့ၤထီၣ်ကဒါအံၤဝဲဒၣ်ဒီးဟးကဲထီၣ်လံနီၤ. တခီတဘျီကဟဲအအိၣ်သကိးဝဲဒၣ်ဖုမီၤကျိလၢအဒဲပူၤဒီးဆ့ၣ်နီၤတဲအိၣ်သကိးတၢ်န့ၣ်လီၤ. ဒီးပျဲတုၤတၢ်ဆၢကတီၢ်သ့ၣ်တဖၣ်အံၤ လဲၤပူၤကွံာ်ဝဲဒၣ်ယံာ်ထီၣ်ယံာ်ထီၣ်ဒီး ဖုမီၤကျိန့ၣ် အသးနံၣ်ပှၢ်ထီၣ်ရုၢ်ရုၢ်အဃိန့ၣ် အနီၢ်ကစၢ်စ့ၢ်ကီး အိၣ်တဆူၣ်အိၣ်တချ့အါအါလီၤဂာ်ဝဲဒၣ်ဒ်သိးလၢညါအသိးဘၣ်နီၤ. ဘၣ်တနံၤ လီၤဂာ်ဝဲဒၣ်လၢဖုမီၤကျိန့ၣ် အနီၢ်ကစၢ်န့ၣ် ကသ့ၣ်ညါလီၤအသးလၢ တယံာ်ဘၣ်န့ၣ်, တယံာ်ဘၣ်န့ၣ် အကလဲၤသဒၣ်ကွံာ်ဝဲဒၣ်ဟီၣ်ခိၣ်တဘ့ၣ်အံၤန့ၣ်လီၤနီၤ. ဒီးမ့မ့ၢ်လၢအဖိမုၣ်ဖိလၢအဂုၤအဂၤသ့ၣ်တဖၣ်န့ၣ်ဒီး ပျဲတုၤနၢ်ဟူဝဲဒၣ် ဖုမီၤကျိအိၣ်တဆူၣ်ဘၣ်တထံဃီန့ၣ်, ဆိကမိၣ်ဝဲဒၣ်လၢဖုမီၤကျိန့ၣ် အတၢ်ထူးတၢ်တီၤလၢအဂုၤအဂၤကအိၣ်အဃိန့ၣ် ဟဲဝဲဒၣ်လၢဖုမီၤကျိအအိၣ်ဒီး ဟဲဆ့ၣ်နီၤတဲအိၣ်သကိးတၢ်ဒီးဖုမီၤကျိန့ၣ်လီၤနီၤ. ဒီးဖဲန့ၣ်အဖိမုၣ်ဖိသ့ၣ်တဖၣ်န့ၣ် စံးဝဲဒၣ်အပၢ်န့ၣ်လီၤ. ပၢ်ဧၢ, ဒီးနတၢ်အံၤ နတၢ်ဖိတၢ်လံၤလၢအဂုၤအဂၤအိၣ်တမံၤမံၤဒံးယဲဧါ, လၢနကဆါလီၤန့ၣ်. ဒီးဖဲန့ၣ်ဖုမီၤကျိန့ၣ် ကသါထီၣ်ဝဲဒၣ်ကယီကယီဒီးတဲဝဲဒၣ်အဖိမုၣ်သ့ၣ်တဖၣ်န့ၣ်လီၤနီၤ. ဖိမုၣ်သ့ၣ်ဧၢ, အခဲအံၤတၢ်တအိၣ်လီၤတဲာ်ဒီးပၢ်နီတမံၤလၢၤဘၣ်. ဒီးပၢ်စ့ၢ်ကီးသးပှၢ်လံဒီးမၤတကဲလၢၤဘၣ်န့ၣ်လီၤ. ဒဲတဖျၢၣ်လၢအခဲအံၤနပၢ်အိၣ်န့ၣ် တမ့ၢ်ဝဲဒၣ်နပၢ်ကစၢ်တၢ်ဘၣ်. ကဲဝဲဒၣ်စီလ့ငဲၤအတၢ်န့ၣ်လီၤ. ဒီးစံာ်ပျီတဘ့ၣ်လၢနသုထံၣ်ဝဲဒၣ်န့ၣ် တမ့ၢ်စ့ၢ်ကီးဝဲဒၣ်ပၢ်အတၢ်ဘၣ်. ကဲစ့ၢ်ကီးဝဲဒၣ် လ့ငဲၤစံာ်ပျီန့ၣ်လီၤနီၤ. ဒီးခီဖျိလၢလ့ငဲၤန့ၣ်သူၣ်ကညီၤသးကညီၤပၢ်ဒီး ဟ့ၣ်အိၣ်ပၢ်အဃိန့ၣ် ပၢ်အိၣ်ဘၣ်ဖဲအံၤန့ၣ်လီၤ. အခဲအံၤပၢ်သးပှၢ်လံအဃိန့ၣ် ပၢ်မၤတၢ်တကဲနီတမံၤလၢၤဘၣ်. ဒီးပျဲတုၤအဖိမုၣ်သ့ၣ်တဖၣ်အံၤသ့ၣ်ညါဝဲဒၣ်လၢအပၢ်န့ၣ် တၢ်တအိၣ်လီၤတဲာ်ဒီးနီတမံၤလၢၤဘၣ်တထံဃီန့ၣ်နီၤ, တတဲတၢ်ဒီးအပၢ်လၢၤဘၣ်. ဃၣ်အီၤသးဒီးဟးထီၣ်ကွံာ်ဝဲဒၣ်လၢသဝီပူၤဒီးက့ၤကွံာ်ဝဲဒၣ်လၢအဝဲသ့ၣ်ကစၢ်ဟံၣ်ကစၢ်ဃီန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ဟဲတဘျီညါအံၤန့ၣ် တမ့ၢ်ဝဲဒၣ်လၢဟဲကွၢ်ထွဲဝဲဒၣ်အပၢ်ဒီးဟဲမၤစၢၤဝဲဒၣ်အပၢ်ဘၣ်နီၤ. မ့မ့ၢ်တခီ အဲၣ်ဒိးသ့ၣ်ညါဝဲဒၣ်လၢ အပၢ်အတၢ်ထူးတၢ်တီၤလၢအဂုၤအဂၤန့ၣ်အိၣ်ဒံးဧါ, ဒီးမ့ၢ်အိၣ်ဒံးန့ၣ် ပျဲတုၤအပၢ်မ့ၢ်သံဒီး အဝဲသ့ၣ်န့ၣ်ကနီၤလီၤအသးန့ၣ်လီၤနီၤ. ဒီးပျဲတုၤအဝဲသ့ၣ်သ့ၣ်ညါဝဲဒၣ်လၢ တၢ်တအိၣ်လီၤတဲာ်ဒီးဖုမီၤကျိနီတမံၤဘၣ်တထံဃီန့ၣ် ဟးထီၣ်ကွံာ်ဝဲဒၣ်လၢသဝီပူၤတထံဃီန့ၣ်လီၤနီၤ. ဒီးမ့မ့ၢ်လၢဖုမီၤကျိဒီး ခီဖျိလၢအဖိသ့ၣ်တဖၣ်အံၤမၤထီၣ်သးယဲအံၤအဃိန့ၣ် အနီၢ်ကစၢ်န့ၣ်သူၣ်ဘၣ်ဒိသးဘၣ်ဒိနီၤ. အနီၢ်ကီၢ်န့ၣ် အနီၢ်ကစၢ်န့ၣ်အိၣ်ဝဲဒၣ်ဒီးထူသ့ၣ်တဖၣ်န့ၣ်ဒီဒူၣ်ဒီထၢန့ၣ်လီၤ. ဒီးဘၣ်မနုၤဃိအတဟ့ၣ်လီၤဝဲဒၣ်အဖိဒီးတတဲပၠးဝဲဒၣ်အဖိသ့ၣ်တဖၣ်အံၤဘၣ်လဲၣ်န့ၣ်, အဝဲသ့ၣ်ညါဝဲဒၣ်အဖိသ့ၣ်တဖၣ်အံၤအဂ့ၢ်အကျိၤန့ၣ်လီၤ. အဃိန့ၣ် အဝဲတတဲပၠးဝဲဒၣ်အတၢ်ခူသူၣ်ဘၣ်န့ၣ်လီၤနီၤ. ဒီးမ့မ့ၢ်လၢယုၢ်မိၢ်တဒုဒီးအဖိသ့ၣ်တဖၣ်အံၤဒီး တဘျီညါအံၤဒိၣ်ထီၣ်လံ. ဒီးပျဲတုၤအဝဲသ့ၣ်သ့ၣ်ညါဝဲဒၣ်လၢ ဖုမီၤကျိန့ၣ်ခဲအံၤသးပှၢ်ထီၣ်လံ ဒီးအိၣ်တဆူၣ်အအါဘၣ်ဒီး တယံာ်ဘၣ်န့ၣ်ကသံတထံဃီန့ၣ်, ယုၢ်မိၢ်တဒုလၢမၤစၢၤဝဲဒၣ်ဖုမီၤကျိဒီးဟ့ၣ်လီၤဝဲဒၣ်ထူန့ၣ် ဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိန့ၣ်လီၤနီၤ. ဝံၤဘျီန့ၣ် အဝဲကိးဝဲဒၣ်အဖိယဲၢ်ဒုန့ၣ်ဒီး ဟဲဝဲဒၣ်လၢဖုမီၤကျိမဲာ်ညါဒီး လီၤဂာ်ဝဲဒၣ်လၢအဲၣ်ဒိးဟဲဒုးနဲၣ်ဖျါထီၣ်ဝဲဒၣ်လၢ အဝဲသ့ၣ်စ့ၢ်ကီးသူၣ်ကိၢ်သးဂီၤဒၣ်လၢဖုမီၤကျိအဂီၢ်န့ၣ်လီၤနီၤ. ဒီးလၢခံတနံၤ ဖုမီၤကျိန့ၣ် တလဲၤဃ့အီၣ်တၢ်လီၤဂာ်ဝဲဒၣ်ဒ်သိးလၢညါအသိးဘၣ်. ဘၣ်မနုၤဃိလဲၣ်န့ၣ် အခဲအံၤနီၢ်ကစၢ်န့ၣ်ဟးမးတကဲဘၣ်န့ၣ်လီၤနီၤ. ဒီးဘၣ်မံနီၤဝဲဒၣ်လၢလီၢ်မံခိၣ်န့ၣ်လီၤ. မ့မ့ၢ်လၢလ့ငဲၤဒုး ပျဲတုၤသ့ၣ်ညါဝဲဒၣ်လၢဖုမီၤကျိန့ၣ်အိၣ်တဆူၣ်ဘၣ်တထံဃီန့ၣ် အနီၢ်ကစၢ်စ့ၢ်ကီးတမၤတၢ်ဘၣ်. မ့မ့ၢ်တခီဟဲကွၢ်ထွဲဝဲဒၣ်ဖုမီၤကျိန့ၣ်လီၤနီၤ. ဒီးဖဲန့ၣ်အခါ ဖုမီၤကျိန့ၣ်တဲဝဲဒၣ်လ့ငဲၤန့ၣ်လီၤ. လ့ငဲၤဧၢ, နၤန့ၣ်နကဲဝဲဒၣ်ဖိတဂၤလၢအဂ့ၤန့ၣ်လီၤ. ဒီးအခဲအံၤယအဲၣ်ဒိးတဲပျးနၤယတၢ်ခူသူၣ်တမံၤန့ၣ်လီၤ. ဒီးနကဘၣ်အၢၣ်လီၤယၤန့ၣ်လီၤ. လၢယတၢ်ခူသူၣ်တခါအံၤ ပျဲတုၤယတဲပျးနၤမ့ၢ်ဝံၤဒီး နတဘၣ်တဲပျးဝဲဒၣ်ပှၤဂုၤပှၤဂၤနီတဂၤဘၣ်. မ့မ့ၢ်တခီနကဘၣ်မၤဝဲဒၣ်ဒ်သိးယတဲနၤအသိးန့ၣ်လီၤနီၤ. ဒီးမ့မ့ၢ်လၢလ့ငဲၤဒုး ကွၢ်လီၤဝဲဒၣ်ဖုမီၤကျိမဲာ်ဒီးတဲဝဲဒၣ်ဖုမီၤကျိန့ၣ်လီၤ. သ့န့ၣ်လီၤဖုမီၤကျိဧၢ, နတဲယၤဧါ. ဖဲအံၤဖုမီၤကျိန့ၣ်တဲဝဲဒၣ်လ့ငဲၤန့ၣ်လီၤ. လ့ငဲၤဧၢ, နနီၣ်ဘၣ်ဒံးဧါလၢညါခါ ယဟ့ၣ်လီၤနၤစ့ထူတဘ့ၣ်ဒီး ယမၢဝဲဒၣ်နလဲၤလီၢ်လီၤဝဲဒၣ်နကမၣ်န့ၣ်လီၤ. ဒီးစ့ထူတဘ့ၣ်န့ၣ်န့ၣ် ယတဲနၤလၢယပာ်ပာ်ဝဲဒၣ်ဖးယံာ်လံန့ၣ်လီၤ. အနီၢ်ကီၢ်န့ၣ်တမ့ၢ်ယၤန့ၣ်ဘၣ်. ကဲဝဲဒၣ်စ့ထူတဘ့ၣ်လၢညါခါယုၢ်မိၢ်တဒုလၢယမၤစၢၤအီၤန့ၣ် ဟဲဟ့ၣ်လီၤယၤန့ၣ်လီၤနီၤ. ဒီးဖဲအံၤလ့ငဲၤန့ၣ်တနၢ်ပၢၢ်ဝဲဒၣ်ဘၣ်. ဒီးသံကွၢ်ကဒီးဝဲဒၣ် ဖုမီၤကျိန့ၣ်လီၤနီၤ. ဒီးဖုမီၤကျိနတၢ်ဂ့ၤကလဲၣ် ယဘၣ်နၢ်ပၢၢ်လဲၣ်. အိၣ်အိၣ်ယုၢ်န့ၣ်ကဟဲဟ့ၣ်လီၤနၤစ့ထူယါန့ၣ်န့ၣ် အကဲထီၣ်သးကသ့ယါလဲၣ်နီၤ. ဒီးဖဲအံၤဖုမီၤကျိန့ၣ် နဲၣ်ကၠိဝဲဒၣ်လၢတၢ်ကပၤဒီးဖဲလ့ငဲၤကွၢ်အီၤဒၣ်အခါန့ၣ် ထံၣ်ဝဲဒၣ်လၢယုၢ်အမိၢ်တဒုန့ၣ် အ့ၣ်ဃာ်ဝဲဒၣ်ဒီးစ့ထူတဘ့ၣ်လၢအထးခိၣ်လိၤန့ၣ်လီၤနီၤ. ဝံၤဘျီန့ၣ် ယုၢ်မိၢ်တဒုန့ၣ်ဟဲအီၤဝဲဒၣ်လၢလ့ငဲၤအအိၣ်ဒီးဟ့ၣ်လီၤစ့ထူတဘ့ၣ်န့ၣ်လီၤ. ဒီးဖဲအံၤဖုမီၤကျိန့ၣ်စံးဝဲဒၣ်လ့ငဲၤန့ၣ်လီၤ. မၤသးဒ်လဲၣ် တဘျီညါအံၤနနာ်အီၣ်ယၤလံဧါ. နမ့ၢ်နာ်အီၣ်ယၤလံဘျီန့ၣ် အခဲအံၤယကတဲပျးနၤယတၢ်ခူသူၣ်န့ၣ်လီၤ. ခီဖျိလၢယုၢ်မိၢ်ဒီးအဖိသ့ၣ်တဖၣ်အံၤ ဟဲဟ့ၣ်လီၤယၤစ့ထူကိးနံၤဒဲးအဃိန့ၣ် ယပာ်ခူသူၣ်အီၤဝဲဒၣ်လၢကတံၤတဖျၢၣ်အပူၤ, ဒီးယလဲၤခူၣ်လီၤဝဲဒၣ်လၢနစံာ်ပျီအကပၤ, အိၣ်ဝဲဒၣ်ဒီးကၠီၤထူၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ်လီၤနီၤ. သနာ်က့နကဘၣ်အၢၣ်လီၤယၤတမံၤနီၤ. ပျဲတုၤယမ့ၢ်တအိၣ်လၢၤဘၣ်အလီၢ်ခံ နကလဲၤဆါလီၤဝဲဒၣ်စ့ထူသ့ၣ်တဖၣ်အံၤဒီး နကဂုာ်ကျဲးစၢးမၤစၢၤဝဲဒၣ် ပှၤဖှီၣ်ဖိယာ်ဖိမ့ၢ်ဂ့ၤ, ပှၤဘၣ်ကီဘၣ်ခဲဖိသ့ၣ်တဖၣ်န့ၣ်မ့ၢ်ဂ့ၤ, ဒီးတကးဒံးဘၣ် နကဘၣ်တ့ထီၣ်ဝဲဒၣ် ကၠိတဖျၢၣ်လၢသဝီတဖျၢၣ်အပူၤ ဒ်သိးဒီးဖိဒံဖိသၣ်သ့ၣ်တဖၣ်န့ၣ် ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်န့ၣ်လီၤနီၤ. ဒီးဖဲန့ၣ်လ့ငဲၤန့ၣ်အၢၣ်လီၤဝဲဒၣ် ဖုမီၤကျိဒီးတဲဝဲဒၣ်ဖုမီၤကျိန့ၣ်လီၤ. တလိၣ်ကိၢ်တဂ့ၤဖုမီၤကျိဧၢ, ဒ်နလိၣ်ဘၣ်အတၢ် ယကဂုာ်ကျဲးစၢးမၤလၢအဂ့ၤကတၢၢ်န့ၣ်လီၤနီၤ. ဒီးဖဲန့ၣ်အခါ ဖုမီၤကျိန့ၣ်ဘံၣ်လီၤဝဲဒၣ်အမဲာ်ဒီးသးသမူဟးထီၣ်ကွံာ်ဝဲဒၣ်န့ၣ်လီၤနီၤ. ဒီးမ့မ့ၢ်လၢယုၢ်ဒီဖိမိၢ်သ့ၣ်တဖၣ်န့ၣ်ဒုး ပျဲတုၤသ့ၣ်ညါဝဲဒၣ်လၢဖုမီၤကျိန့ၣ် အသးသမူတအိၣ်လၢၤဘၣ်တထံဃီန့ၣ် အဝဲသ့ၣ်န့ၣ်မဲာ်ထံလီၤနိလီၤဒီး ဆိလီၤဝဲဒၣ်ခိၣ်ဒီးအိၣ်ဝဲဒၣ်ဃိဒိန့ၣ်လီၤနီၤ. ဒီးဖဲန့ၣ်အခါလ့ငဲၤန့ၣ် သ့ၣ်ညါဝဲဒၣ်လံ လၢဖုမီၤကျိန့ၣ်အသးသမူတအိၣ်လၢၤဘၣ်နီၤ. အနီၢ်ကစၢ်စ့ၢ်ကီးဖီတံၢ်ဃာ်ဝဲဒၣ်ဖုမီၤကျိအစုဒ့ဃ့ဃ့ဒီး ဆိကမိၣ်ဝဲဒၣ်လၢအသးပူၤန့ၣ်လီၤ. ဖုမီၤကျိဒီးယၤတၢ်အိၣ်မူဖးနးညါ, နကွၢ်စၢ်မၤထံၣ် မုၢ်နံၤလီၢ်ခံကတၢၢ်လၢအဂီၢ်, ဒီးခဲအံၤအသးသမူဟးထီၣ်ကွံာ်ဒီးသံဝဲဒၣ်လံ. အဖိအလံၤသ့ၣ်တဖၣ်န့ၣ်အိၣ်ဝဲဒၣ်တဘျုးဂၤ, ဒီးတအိၣ်ဝဲဒၣ်လၢအကပၤနီတဂၤဘၣ်န့ၣ်လီၤ. ဒီးဖဲအံၤအနီၢ်ကစၢ်စ့ၢ်ကီးမဲာ်ထံလီၤဝဲဒၣ်န့ၣ်လီၤနီၤ. တကၠိဖိ ယုၢ်မိၢ်တဒုဒီးအဖိသ့ၣ်တဖၣ်န့ၣ် ပိာ်အီၤလိာ်သးခံဒီးက့ၤဝဲနုာ်လီၤဝဲဒၣ်လၢပှၢ်ပူၤဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ တဟဲက့ၤဝဲဒၣ်လၢသဝီတဖျၢၣ်အပူၤနီတဘျီလၢၤဘၣ်န့ၣ်လီၤနီၤ. ဒီးမ့မ့ၢ်လၢလ့ငဲၤဒုး ပျဲတုၤအဝဲမၤဘူၣ်မၤဘါထီၣ်ဝဲဒၣ် ဖုမီၤကျိဝံၤအလီၢ်ခံအနီၢ်ကစၢ်န့ၣ် ဒ်ဖုမီၤကျိတဲအီၤအသိးန့ၣ်လီၤနီၤ. လဲၤဆါဝဲဒၣ်ထူဖိသ့ၣ်တဖၣ်အံၤဒီး ကျိၣ်စ့လၢအဒိးန့ၢ်ဘၣ်သ့ၣ်တဖၣ်န့ၣ်န့ၣ် လူၤမၤစၢၤဝဲဒၣ်ပှၤဖှီၣ်ဖိယာ်ဖိမ့ၢ်ဂ့ၤ, ပှၤဘၣ်ကီဘၣ်ခဲဖိသ့ၣ်တဖၣ်န့ၣ်မ့ၢ်ဂ့ၤ, ဒီးတ့ထီၣ်ဝဲဒၣ်ကၠိဖးဒိၣ်တဖျၢၣ်လၢ ပှၤဖိဒံဖိသၣ်သ့ၣ်တဖၣ်န့ၣ် ကမၤလိဘၣ်တၢ်အဂီၢ်န့ၣ်လီၤနီၤ. ဒီးတကးဒံးဘၣ် အဝဲသူဝဲဒၣ်ကျိၣ်စ့သ့ၣ်တဖၣ်န့ၣ်ဒီး က့ၤပှ့ၤဝဲဒၣ်စ့ဒါတခါလၢညါခါအကဲဝဲဒၣ်ဖုမီၤကျိအစ့ဒါန့ၣ်လီၤ. ဝံၤဘျီန့ၣ် ယုၢ်န့ၢ်ဝဲဒၣ် စ့ဒါတခါအံၤအမံၤလၢဖုမီၤကျိန့ၣ်လီၤနီၤ. ပျဲတုၤပှၤသဝီဖိဒီးပှၤဆါတၢ်ဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်ဖုမီၤကျိအဂ့ၢ်အကျိၤထံဃီန့ၣ် အဝဲသ့ၣ်န့ၣ် တူၢ်ဘၣ်ဝဲဒၣ်တမုာ်နီတစဲးဘၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် လၢအပူၤကွံာ် တနီၤနီၤဆိကမိၣ်ဆံးဝဲဒၣ်ဖုမီၤကျိ, တနီၤနီၤတဲဆါဝဲဒၣ်ဖုမီၤကျိဒီး တနီၤနီၤနီၤဟးထီၣ်ကွံာ်ဝဲဒၣ်အဝဲသ့ၣ်လၢစဲမဲာ်ညါန့ၣ်လီၤနီၤ. ဘၣ်ဆၣ်ဒီးခဲအံၤ လၢအဝဲသ့ၣ်ကဃ့ဝံသးစူၤဒီးကဃ့ကညးအံၤဝဲဒၣ်ဖုမီၤကျိအဂီၢ်န့ၣ် စဲးခံလံ. ဘၣ်မနုၤဃိလဲၣ်န့ၣ် ဖုမီၤကျိန့ၣ် အသးသမူတအိၣ်လၢၤဘၣ်ဒီးသံကွံာ်ဝဲဒၣ်လံန့ၣ်လီၤနီၤ. ဒီးပူတယုၢ်ဒုးကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. ယနာ်သပှၢ်ကတၢၢ်လၢပဝဲဒၣ်ကိးဂၤဒဲး ကနၣ်ဒီးကကဲဒိကဲတဲာ်ဝဲဒၣ်လၢ ပဝဲဒၣ်ကိးဂၤဒဲးအဂီၢ်န့ၣ်လီၤ. နမ့ၢ်အဲၣ်ဒိးကနၣ်အါထီၣ်ဝဲဒၣ်ပူယဲအံၤကွ့ၢ်ကွ့ၢ်န့ၣ် သးပ့ၤနီၣ်ဟ့ၣ်ဂံၢ်ဘါယၤတဂၤတlike, တဂၤတshare, တဂၤတcommentဘၣ်ဆိနီၤ. တၢ်ဘျုး.